ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါသိးသးယၤကၠီဒါယၤဒီးလံနီၤ, တဂီၤညါဒုး ပကလဲၤထံကျိသၢဘိမ့ၢ်ဧါနီၤ ဃုမိၢ်, တဂီၤညါပကလဲၤလၢထံကျိသၢဘိနီၤ ဒီပုၢ်ဝဲၢ်နီၤ, ပလဲၤဘၣ်တကိး ခါခါဒုး ပဟဲထီၣ်ဆူဖဲ မဲၢ်ပျူၤကျိန့ၣ်နီၤ ဒီပုၢ်ဝဲၢ်နီၤ, မဲၢ်ပျူၤကျိလီၤ ပကဝဲလိာ်ကွၢ်တၢ်ကဲးတမှဲး, ခါခါဒုး ပထံၣ်ဘၣ်ခါစံၣ်ဖဲတလိၣ်မး, ဒီးပကတဝဲပၠးဝါနီၤ ဃုမိၢ်နီၤ, ဘၣ်ဘၣ်သ့ၣ်ညါမး ဘျီပကလဲၤထီၣ်ဝဲပၠး လၢထးလၢထး မ့ၢ်ဘၣ်တတီၤဟီဒီးနီၤ, ထီၣ်ခဲကိးလၢထံကျိသၢဘိ ပလဲၤဘၣ်တကိးဒီး, လဲၤကွၢ်ဝဲထံကျိသၢဘိထံအိၣ်ဒံးဧါနီၤ ဃုမိၢ်ဒီး, အိၣ်ဘၣ်ဒုးတဲတဘၣ်လၢၤဘၣ် ဃုမိၢ်ဒီး, သးဒၣ်အါယၤဘၣ်ဘၣ်တီၤဒီး, သးတလဲၤဒီး မ့ၢ်ဒၣ်ဘုညါယၤဘၣ်, တၢ်ဆူၣ်မဲာ်ဒီး, ဆူၣ်မဲာ်ဖျါလၢဂ့ၤဒီး, မ့ၢ်ထံစ့ၢ်, ဒီးအိၣ်ဘ့ၣ်ဘ့ၣ်, ဘၣ်ခုးဒီးအိၣ်ဘ့ၣ်ဘ့ၣ်, ဝံၤတၢ်အိၣ်မ့ၢ်မ့ၢ်ဒီပုၢ်ဝဲၢ်, မ့ၢ်ဘၣ်ခါဒံး, ဘၣ်ခါဒံး, ဝါ, ပှၤဘၣ်ဆါတၢ်ဆူၣ်မဲာ်နီၤ, တၢ်ဆူၣ်မဲာ်ပျံၤလၢပျံၤမး, ကဒီး, န့ၣ်ကဒီးက့ၤ, ဝါ, လီၤတံၢ်ကျးခုဘၣ်, ကဲတၢ်ဆူၣ်မဲာ်အါမး, ဘၣ်ခါကျးသွါမးနီၤ, မ့ၢ်, ပကလဲၤထီၣ်ကဲကိးလၢထံကျိသၢဘိဒီပုၢ်ဝဲၢ် ပလဲၤဘၣ်တကိး, မုာ်မုာ်လီၤနီၤ, ဘၣ်ကဒီးဘ့ၣ်နီၤ, မ့ၢ်, အိၣ်ဒံး, အိၣ်ဒံးဒီးနီၤ, ကဒီးသ့ၣ်, ထီၣ်အိၣ်ဒံး, အဘၣ်ဒီးကဲ ပှၤတၢ်ဆူၣ်မဲာ်လီၤဘၣ်ညါလီၤပကပျၢ်လီၤကွံာ်နီၤ, မ့ၢ်, အဝဲရှ့ၣ် ဘၣ်ဘၣ်ခါသဲးဖျၢၣ်လွံၢ်ဖျၢၣ်, လွံၢ်ဖျၢၣ်လီၤဒီပုၢ်ဝဲၢ်, ဒီးကဒီးတဘ့ၣ်လီၤနီၤ, ကဒီးလၢတဘ့ၣ်, ဘၣ်ဒီးအစံၣ်က့ၤနီၤ, ပှၤအစံၣ်အခုမိၢ်ဒီးလၢ, ဘၣ်ခါ အိၣ်ဒီးလၢပူၤက့ၤဘျီဒီး ခံဘ့ၣ်ဒီပုၢ်ဝဲၢ်, အဝဲဘၣ်တကိးဒီးလၢထးနီၤ, မ့ၢ်, မ့ၢ်, ဒီးဟးစံၣ်မး, ဒီးလၢ ဖျးဃုလၢပဲယံၤခုဘၣ်, ဝံၣ်ပပဲ, ကလါကျါ, မ့ၢ်, ကလါကျါယဲဘၣ်တီၤ, ဘၣ်ခါအိၣ်, ဒီပုၢ်ဝဲၢ်ခွါဘၣ်ကိးနီၤ ပှၤလီၢ်ဟဲဖုမဟါကလဲာ်လဲာ်လီၤမး, ဖဲမဟါလဲၣ်, ပဲဒီး သီသီလီၤ, တၢ်ကပဲလီၤဒ်သိးပှၤပဲဝဲဒီးက့လီၤဝဲဒီး, ထံၣ်တၢ်မံၤမံၤန့ၣ်, ကဒီး, ဘၣ်ယၤကဒီးစံၣ်မ့ၢ်ဧါ, မ့ၢ်ဧါ, ကဒီးဂီၢ်ရှ့ၣ်ရှ့ၣ်လဲၣ်နီၤ, အညါဘၣ်ပျိခုဘၣ်, ဘၣ်ညါဘၣ်ပျိ, မ့ၢ်, လီၤတံၢ်လီၤတံၢ်, ညါဘၣ်ပျိတဘိလီၤ, ဘၣ်ပျိတဘိလံဒီပုၢ်ဝဲၢ်, အအိၣ်အကဲ, ကဒီးဘၣ်မုၢ်ခမိၢ်, ကပ့ၤကျါဘၣ်နီၤ, မ့ၢ်, ကဒီးတသွါဘၣ်ဒီး, ကဒီးဘၣ်, ဘၣ်ခါလၢတဘၣ်ဒီး, ဝါ, ဖးဒိၣ်စံၣ်ဒီး, မ့ၢ်, ကဒီးဘၣ်ဒီပုၢ်ဝဲၢ်, အူ, လ့အူ, ဘၣ်ခါ, ဘၣ်ခါ, လီၤတံၢ်ကျး, တံၢ်ကျး, ဘၣ်ခါဘၣ်ဖျၢၣ်လီၤ, ဘၣ်ဖျၢၣ်လီၤဘၣ်ဒီး, လၢာ်လံနီၤ, ဘၣ်ခါလံဖျၢၣ်လံ, ဆံးကဲး, ညါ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 , ညါဘၣ်ပျိ, ညါဘၣ်ပျိမုၢ်သ့လၢအုၣ်ကျါနီၤ, ဝါ, လဲၤလဲၤအမူ, လဲၤလဲၤ, ညါဘၣ်ပျိကစၢၢ်လီၤက့ၤ, မ့ၢ်, ဒီးလဲၤဘ့ၣ်, ဒီးမူသူမူသူ လၢဘၣ်ဒီးလဲၤဒီးပှဲၤဝဲန့ၣ် တၢ်တဝီညါ ဘၣ်စဲးဖိယဲနီၤ, တကၠိဖိဒီး တံၢ်ကျါနီၤ, တံၢ်ကျါ, ညါဘၣ်ပျိကဒီးဘၣ်ခါ, ဖးန့ၣ်လီၤနီၤ, မ့ၢ်, အီၣ်ဃာ်အီၣ်ဘၣ်တကိးမုာ်မး တၢ်ဖိဒီးဝဲ, လူဆံးခံနၤတနံၤ, မ့ၢ် ကဲ တၢ်ဖိဒီးဝဲ, အဝဲဒၣ်မ့ၢ်ပျူၤကျိလ့တပၤနီၤ, တၢ်တပၤဒီးအကဲထီၣ်ထံကျိသၢဘိခီၣ်ထံးနီၤ, ဘျီဒီးပကလဲၤ, ပကရီဝဲတၢ်လိၣ်မး, သုးခိၣ်မိၢ်တဲဒၣ်ဘၣ်ခးအိၣ်မူကီး, ဘၣ်ခး, စံၣ်ဖျၢၣ်ဖးဒိၣ်, ဖျးသ့ဘၣ်ဒီး, ဝါလီၤလီၤဒီးဝဲနီၤ, တသ့လၢအုၣ်ဝါလၢအုၣ်လီၤနီၤ, မ့ၢ် ကဘၣ်တကိးဒီပုၢ်ဝဲၢ် မူကိးဒုးထံၣ်ဘၣ်ခးစံၣ်ဖျၢၣ်ဖးဒိၣ်နီၤ, မ့ၢ်ဧါ, အကဆူၣ်တၢ်လဲၣ် ခမိၢ်လၢအပူၤ, ပှၤပှၤနီၤ ခမိၢ်တဲဒၣ်ဘၣ်ခးအိၣ်နီၤ ပကပဲလီၤပီလီၤနီၤ, မ့ၢ်, ပှၤဘၣ်တကိးကွၢ်ဒီပုၢ်ဝဲၢ်, ဝံၤ, ဝါ, ခမိၢ်မ့ၢ်တကးတကိး, လီၤတံၢ်ကျါဒီး ခမိၢ်ဧၢ, တဲနံၤလၢဟီ ကွၢ်ကွၢ်လၢအံၤဒီပုၢ်ဝဲၢ်ဧၢ, ဒီပုၢ်ဒီဝဲၢ်ဧၢ, ဘၣ်ခးဘၣ်ခး, အံၤ ဝဲဘၣ်တကိးဘၣ်ခးနီၤ, တဲတၢ်လီၤတဝီဒီး လီၤတံၢ်ကျါ, ဒီပုၢ်ဝဲၢ်တဝီညါဒံးဖးန့ၣ်, မုၢ်ဂၤဧၢ, ဝဲဘၣ်တကိးဘၣ်ခးနီၤ, တဲလၢဘၣ်ခးဒ်ဆိကမိၣ်သးလၢတအိၣ်ဘၣ်နီၤ, မုၢ်မး, ဒိးပျံၤဒီး, ဖးဒိၣ်ကံ, ဒီပုၢ်ဝဲၢ်ဘၣ်ခးလီၤ, မ့ၢ်အပျံၤတၢ်တဝီညါ, ဘၣ်တဝ့ၢ်, ဘၣ်တဝ့ၢ် ဘၣ်တဝ့ၢ်, အံၤ ခုခုဘၣ်, န့ၣ်လီၤ ခမိၢ်န့ၣ်တဲဘၣ်တၢ်လီၤ, လီၤတံၢ်ကျါ, တံၢ်ကျါ, ရၤလီၤ, ဘၣ်လိၣ်တဝ့ၢ်ဖဲဟီဒီး, ဘၣ်ဘၣ်ခုဘၣ်, ဘၣ်အီၣ်လဲၤလဲၤလီၤဘၢခါလိာ် ဒီပုၢ်ဒီဝဲၢ်ဧၢ, ဖျါအီၣ်ဘၣ်တကိးဘၢခါမုၢ်မး, ဘၢခါလိာ်ဘၣ်အီၣ်လဲၤလဲၤလီၤနီၤ, ကွၢ်ဂ့ၤမးတၢ်တဝီ ဆံးသ့ၣ်တဆံးကလၢၤဘၣ်, လီၤတံၢ်ကျးလီၤ, လီၤတံၢ်ကျးခုမိၢ်, ဝဲဒုးနဘၣ်လိၣ်နၤလၢၤဘၣ်တၢ်ဝီညါဒုး, ဖးဒိၣ်စံၣ်ဘၢခါ, ကဒီဘ့ၣ်ဖးဒိၣ်စံၣ်ဒီးဝဲ, ဖးန့ၣ်လီၤ, ဘၣ်တညၣ်ဘၢပျူၤနီၢ်ဆါ, ခုခုမိၢ်, မ့ၢ်တံၢ်ကျး, တၢ်တဝီအံၤထံၣ် ကဝီ 10 ဒုးအီၣ်သ့ခုဘၣ်, ဝီ 10 ဒုးဘၣ်, ဘၣ်, အဝီ, ယမုၢ်ဂၤဧၢ, ဝဲဘၣ်တကိးဘၢခါမုၢ်မး, နီၢ်ကမိၢ်နီၤ, ဝီ 10 ဒုးဘၣ်နီၤ, မ့ၢ်အဝီဝီပဃါဃုာ်ကီလၢၤဘၣ်နီၤ, အကဲလီၤဂာ်ထံကျိလီၤဆံးနုာ်ဖျါအီၣ်တၢ်, မ့ၢ်ကဲ မ့ၢ်ပဟဲဒၣ်ဖျါမုၢ်ကီးလၢမဲာ်ဖျူကျိဘၣ်ကဲတိၢ်ခံတိၢ်, မ့ၢ်, ဒီပုၢ်ဝဲၢ်နီၤ, အံၤတၢ်တဝီညါကွၢ်ဂ့ၤတံၢ်ဒီး, ဖးန့ၣ်, ဖးန့ၣ်, ဒီပုၢ်ဒီဝဲၢ်ဧၢ, တဝီလီၤနီၤအံၤ, သ့ၣ်ညါဘၣ်ဘၣ်ဖဲအဝဲလီၤဆဲးခံဘိဘၢၣ်စၢၤကဲ, မ့ၢ်ဝဲဟဲထီၣ်ဖိထီၣ်နၤက့ၤဟီသ့ၣ်ညါဘၣ်, ထီၣ်ဒီးလၢထးဒိၣ်အစှၤဒ်တဲလီၤသ့ဘၣ်ဒီပုၢ်ဝဲၢ်, အအိၣ်ဝဲဘၣ်, အံၤနီၤ ဒီပုၢ်ဝဲၢ်ကဲထံကျိခံဘိဘၢၣ်စၢၤ, မ့ၢ် လၢပၢ်ကဲမဲာ်ဖျူဖးဒိၣ်ကျိဒီးဝဲ, လၢပၢ်ဆဲးဖးအသးလၢအကဲ, ထံကျိသၢဘိန့ၣ်, ထံကျိသၢဘိနီၤ, လီၤဆံးကဲး, လီၤဆံးဝဲ, မဲာ်ဖျူအဒိၣ်ကျိသ့တဒိၣ်လၢယဘၣ်ထီၣ်တၢ်တီလၢကွၢ်ခံက့လီၤဒီပုၢ်ဝဲၢ်, မ့ၢ်ကဒီတဘ့ၣ်စံၣ်ချ့လီၤလီၤ, ထံဆါလီၤတၢ်တဝီညါဒုး ယဲဒၣ်ဖးန့ၣ်လီၤ ဖးန့ၣ်, ယမုၢ်ဂၤဖိပှ့ၤဃုဘၣ်တကိးဒီးခီ, မ့ၢ် မုာ်မုာ်လီၤအံၤ, မုာ်မး ယမုၢ်ဂၤဧၢ, ယမုၢ်ဂၤဘီၣ် ယမုၢ်ဂၤဒိၣ်ဖၢ ယမုၢ်ဂၤကညီခီ, မုာ်လီၤတံၢ်ကျါအံၤ, တံၢ်နီၤ ဝဲကၠီ ပုၢ်နီၤ ဒီပုၢ်ဒီဝဲၢ်, ဒီပုၢ်ဝဲၢ်ကိးဂၤဒဲး ပဃုဘၣ်တကိးမုာ်တပှၢ်အံၤ, မုာ်မး, ဖးန့ၣ်လီၤ, ဒီပုၢ်ဝဲၢ်ကိးဂၤဒဲးနီၤ, မ့ၢ် ပုၢ်ဒ့ ဝဲကၠီကိးဒံကိးဂၤ ပဃုဘၣ်တကိးနကွၢ်တဝီအံၤ ဒီပုၢ်ဝဲၢ်, တၢ်တဝီညါဒုးဖးန့ၣ်လီၤအံၤ ဝဲ, နကွၢ်ကွၢ်လၢဒီပုၢ်ဝဲၢ်, ခံကၠိန့ၣ် ဒီပုၢ်ဝဲၢ်, ခံကၠိ ခံကၠိ, မုာ်မုာ်, ဝဲ လီၤတံၢ်ကျး, လီၤတံၢ်ကျး, နကွၢ်လၢနီၢ်ခုမိၢ်, ကဲထီၣ်လိာ်တအီၣ်လံဒီး, မ့ၢ်ဘၣ်လၢပအီၣ်တၢ်ဆူၣ်ဘၣ်ဒုး, ဒ်ဒုးပအီၣ်တၢ်ဆူၣ်က့ဘၣ်နာ်က့ဒုး ပအီၣ်တၢ်ဒုးပအီၣ်တၢ်ဝံၣ်မးဒီပုၢ်ဝဲၢ်, မ့ၢ်, တၢ်န့ၣ်လီၤနီၤ, မ့ၢ်လံ, ကဲတၢ်ဝံၣ်လီၤနအီၣ်ဝံၣ်လီၤနီၢ်ခုမိၢ်, မ့ၢ် ဖးန့ၣ်လီၤနီၤ, မ့ၢ် ထီၣ်ဘၣ်တကိးဒီးလၢညါနီၤဒီပုၢ်ဝဲၢ်, မ့ၢ်ထီၣ်ဘၣ်တကိးဒီးဘၢဘၢဒီပုၢ်ဝဲၢ်, မ့ၢ် မုာ်မုာ်လီၤဝဲ, မုာ်မုာ် တ့ၢ်လၢအုၣ်ဒုးနၢၤနၢၤလီၤ, နီၢ်ခုမိၢ်နီၤ, မ့ၢ်နၢၤနၢၤ, တ့ၢ်လၢအုၣ်ကျါကဒီးမုာ်, ဒီးမုာ်, ကမၤရၣ်တုၤဖဲခီၣ်ထံးလီၤဒံး, မ့ၢ်, ဘၣ်တီၤန့ၣ်အီၤဘၣ်ခးဘၣ်, ဘၣ်ခးထီၣ်ဘၣ်ဘၣ်ဒီး, ဘၣ်ထီၣ်ဘၣ်, မ့ၢ်အိၣ်လၢခးဘၣ်ဒီး, အိၣ်ဒီးဖဲထံထါလိၤလီၤဘၣ်ဒီး, မ့ၢ်, လဲၣ်ယဲၢ်, ဝဲယဲလံတက့ၢ်, အိၣ်လၢလီၤ, ကဲဝါထီၣ်လၢပူၤ, အိၣ်ဒီးလၢပူၤ အီၤ, ကဲဝါထီၣ်လၢပူၤ ကဘၣ်တကိးနီၤ ဒီပုၢ်ဒီဝဲၢ်, ဘၣ်, ဘၣ်မံမံယၤခုခုဘၣ်, ဘၣ်လီၤသု ဒီပုၢ်ဝဲၢ်, ဘၣ်တီၤဘၣ်, မ့ၢ်ဘၢၣ်ဒီးဘၣ်ဒီးတဟဲထီၣ်ဘၣ်တၢ်လီၤ, ဘၢၣ်ဘၣ်ဒီးဟဲမၤဖဲထံထါလီၤန့ၣ်လီၤဘၣ်ဒီး, ကဒီး, ညါဘၣ်ပျူၤ ညါဘၣ်ပျူၤ, ကဒီးနီၤ, ညါဘၣ်ပျူၤဘၣ်ပျူၤ, ယထံၣ်တဘိဘၣ်ဒီး, မ့ၢ်, ယဝါသွ့, ပျၢ်လဲၣ်တက့ၢ်, သံလၢနီၤ, မ့ၢ်, အဝါသွ့, ညါဘၣ်ပျူၤတဘိ ဒီပုၢ်ဒီဝဲၢ်, ကဒီးဘၣ်, ကဒီးဘၣ်ဒီးနီၤ, ကဒီးဘၣ်, ဘၢၣ်တထီၣ်နီၤ, ဘၢၣ်တထီၣ်, ဘၢၣ်ထီၣ်မူထံထါလီၤ, နမ့ၢ်ကျိကျိဘၣ်န့ၣ် ဝဲဘၣ်မုၢ်ကီး, မ့ၢ်ဧါ ဘၣ်လီၤ, ကဒီး ကဒီး ကဒီး, ညါဘၢၣ်ပျူၤ, ဘၢၣ်ပျူၤဘၣ်နီၤ, မ့ၢ်, အိ, ဘၢၣ်ပျူၤဖိအိၣ်နၤ ကဲလၢအုၣ်ကျါ, အိၣ် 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 အိၣ်, တံၢ်ကျါက့လီၤနီၤ, တံၢ်ကျါ, ဘၣ်တၢ်ကၢ်လီၤဒီပုၢ်ဝဲၢ်, မ့ၢ်, ပျဲကဲး ပျဲကဲး, မ့ၢ်, ထီၣ်ဘၣ်တကိးလၢထးဒီးဟီနီၤ, မ့ၢ်, ကဲ ဒီပုၢ်ဒီဝဲၢ် ပကလၢ်ကွၢ်တၢ်ကျးဟံၣ်နီၤ ပတလီၤဟဲဝဲနီတဘျီဘၣ်, ကပာ်ကဖျးလီၤ, အိၣ်ဘၣ်တကဲလၢသ့ဘၣ်နီၤ, မ့မ့ၢ်ဘၢၣ်ဒီးအိၣ်ဘၣ် ထံဘၢၣ်ထံနီၤဖျၢၣ်ဘၣ်န့ၣ် အိၣ်ကဒီး, ညါဘၢၣ်ပျူၤ ညါဘၢၣ်ပျူၤ, မ့ၢ်ဘၢၣ်ခါတထံနီၤဖျၢၣ်ဖျၢၣ်ဘၣ်, မ့ၢ် ဘၣ် ဘၣ်, ကဘၣ်တကိးဒီးဝဲ, ထံၣ်တၢ်နီတမံၤလီၤ. နထံၣ် ကဒီကဒီကဒီ ကဒီပျံၤနီၤ. ဘ့ၣ်လၢသွါနီၤ. ဘ့ၣ်သွါ ဆံးဆံး. ဝါ, ညါဘၣ်ဖျိ ကဘၣ် ဘၣ်မၤသံအီၤ မကျဲအစးပ့ၢ် မ့ၢ်ကဒီ မ့ၢ်ကဒီ ကဒီ မ့ၢ် ဘၣ်လၢညါယံၤ ဘၣ်လၢညါယံၤ ဒီး ဘၣ်ကိးမံၤကိးကဲက့လီၤဒီးဝဲ ဒီးတံၤကျးအံၤ ကဒီလံ လၢတဘ့ၣ်က့ၤ အံၤ ဖျးအီၤ ဘၣ်တကိးတၢ်နီၤ ဒီးဖဲမုၢ်အူ ဖးဒိၣ်ကံ ဒီပုၢ်ဒီဝဲၢ် အိၣ် ထံဆါလီၤ အိၣ်လၢဘ့ၣ်က့ၤ ဖးန့ၣ်နီၤ အံၤ န့ၢ်အီၣ်ကဒီဒီပုၢ်ဒီဝဲၢ် ကဒီနီၤ ဒီပုၢ်ဝဲၢ်နီၤ ထံဆါလီၤနီၤ ဃုမနီၤ ထံဆါ ကဒီဒီးညါဘၣ်ဖျိဒီပုၢ်ဒီဝဲၢ် မ့ၢ်န့ၢ်အီၣ်ဒီးကၠိဖိလံနီၤ ဒီပုၢ်ဝဲၢ် မုာ်မး အဝဲဘၣ်တကိးမုာ်မးနီၤ ဃုမနီၤ မ့ၢ် လၢထံနၢ်ထံခံမုာ်မး မုာ်မး ကဲ ဒီပုၢ်ဒီဝဲၢ် ပကယၤဝဲနီၣ်ကျါလီၤ တၢ်မုၢ်လၢတီၢ်တၢ်လီၤ တၢ်မုၢ်တီၢ် ကဒီးဝဲတၢ်မုၢ်တီၢ်ယဲန့ၣ် ကဒီးကအိၣ်ကဒီး တၢ်မုၢ်လၢအတီၢ်ကလၢ ဘျိဘျိဘၢဘၢဒၣ် ညါလံညါဖျိးဝဲ ဒီးမ့ၢ်လၢ နဖျးတတုၤလီၤ ကီၢ်လၢဘၣ်န့ၣ် တုၤလီၤဘၣ်လၢ ဒ်လီၤကဘၣ် ဘၣ်တကိးဒီး ညါ ကဒီဘ့ၣ်ဘ့ၣ် အိၣ် ဘိကလီၤဃံၤ ဘၣ်ညါဖိဘ့ၣ်ဘ့ၣ် ဝါ ဘၣ်ညါလံဘိ ဒီပုၢ်ဒီဝဲၢ် အံၤန့ၢ်အီၣ်ဒီးညါလံ ညါလံ တဘိနီၤ ဒီပုၢ်ဝဲၢ် တၢ်တၢ န့ၣ်ညါလံတၢ်တၢ်တဘိလံ ယကဒီး ကဒီးအိၣ် ကဒီးပြံနီၤ ကဒီးပြံ ညါဖိသ့ၣ်ပြံလီၤဒီပုၢ်ဝဲၢ် လီၤတံၢ်ကျးန့ၢ်ညါလံလံ တနံၤညါ ကဲ ဒီပုၢ်ဝဲၢ် တဲအလိၣ်ဒီးတၢ်ဒိးတၢ်လၢတကဲးနီၤ ဝံၤဝံၤလၢညါန့ၣ် ဝံၤ လီၤတံၢ်ကျး မ့ၢ်ကံကိထံဒိးန့ၣ်ဒီပုၢ်ဝဲၢ် တၢ်လၢ ဘီကလၢ အိၣ်လူနီၢ်ကျါနီၤ ဒီးဒူၣ်ဒီပုၢ်ဝဲၢ်နီၤ ထံကိထံဒီးဘီကပူၤလၢ ထံကိမိၢ်ဒီး ထံကိထံဒီးဝံကန့ၣ်လဲၣ် မ့ၢ် ထံကိမိၢ်ဒီး ထံကိထံဒီးဝံခုပၢ်ဒီး ထံကိထံဒီးဝံလီၤ ပၢ်လံပုၢ်တိၢ်ဒီးလီၤတံၢ်ကျါယဲလီၤ ထံကိထံဒီးဒီးနကွၢ်လၢပနၢ်ယဲလီၤ မ့ၢ်နီၤ မ့ၢ် ဒီးနီၢ်ဒိၣ်ပယၤန့ၣ်န့ၣ်ဒီပုၢ်ဝဲၢ် ဒီးဒူၣ်ယၤဒီပုၢ်ဝဲၢ် ညီတကံဖိ န့ၣ်န့ၣ် ပဟဲထီၣ်လီၤ ပကလဲၤထီၣ်ပာ်လၢပတံၤဒဲး ပာ်တံၤဒဲးဝံၤလီၤ ပကလဲၤထီၣ်ကွံာ်တၢ်လူၢ်ထံကျိသၢဘိလီၤ မ့ၢ် လီၤတံၢ်ကျါလီၤယၤ လီၤတံၢ်ကျါ လီၤသးဘၣ်တကိးမုာ်မး ဒီပုၢ်ဒီဝဲၢ် ညါတကဒိၣ်ဖိနီၤ, အိၣ်ဒိၣ်အိၣ်န့ၣ် ဘၣ်ကပိာ်လၢကၢဘၣ်ဒီပုၢ်ဒီဝဲၢ်, ဘၣ်ကပိာ်လၢကၢအိၣ်ဂ့ၤမး, မ့ၢ်, ထံဆါလီၤနီၤ, မ့ၢ်, ဟဲဒဲးအီၤလၢထးန့ၣ် အိၣ်ဒဲးအီၤ, အိၣ်ဒိၣ်အိၣ်တအါဘၣ်လၢထးန့ၣ်, မ့ၢ်, အိၣ်တတီၤတစဲးဖိ တီၤစဲးဖိယါန့ၣ်ဃိမးနီၤ, မ့ၢ်, တံၢ်ကျါလံနီၤ, တံၢ်ကျါ, ဒီပုၢ်ဝဲၢ် န့ၣ်ဘၣ်တစဲးဖိလံနီၤ, မ့ၢ်, နီၢ်ခုမိၢ်ဟဲဒဲးအီၤမုၢ်ကီးလၢကျဲတနီၤလံက့ စဲးမုၢ် ကဲ ကထီၣ်ဘၣ်တကိးဒီးလၢထးနီၤဒီပုၢ်ဝဲၢ်နီၤ, ကဲ ဒီပုၢ်ဒီဝဲၢ်နီၤ, ဒဲးအီၤဒီးသီခါဒီးနီၤဒီပုၢ်ဝဲၢ်နီၤ, ဝံၤဝံၤလီၤယါနီၤဃိမး, ဝံၤဝံၤလီၤဒီပုၢ်ဝဲၢ်, ဒဲးအီၤကံကိထံဒီးန့ၣ်တစဲးလံ, သီခါဒီးနီၤဒီပုၢ်ဝဲၢ်, ခါခါဒ်ပန့ၣ် တၢ်ဖိတၢ်လံၤဒ်စဲးဖိဒ်လီၤဒီပုၢ်ဝဲၢ်နီၤ, ပဟဲထီၣ်ဝဲဖဲမုၢ်ကီးလိဒ်စဲးဖိက့ဘၣ်ဝဲ, ဘၣ်ခီခီန့ၣ်ပဟဲလီၤဒီပုၢ်ဝဲၢ်နီၤ, ဟဲဒီးကၠိဖိဒ်လီၤ, ဖျးစးကီးထံဒ်လီၤနီၤ, စးကီးထံဒ်လီၤ, ဖျးဘၣ်ဝဲဖဲထံထၣ်လီၤန့ၣ်, ထံကျါလီၤ, ထံဘိလီၤန့ၣ်နီၤ, ဖးန့ၣ်, ဖးန့ၣ် ခါခါဒ် ထံကျိဘိန့ၣ်ဖဲလီၤ, ဘၣ်ထီၣ်, တၢ်မ့ၢ်ပကလဲၤထီၣ်လူၢ်ထးဟီနီၤ, ထီၣ်လၢထးတကုာ်, လၢထးတကုာ်အိၣ်ဒီးဘၢခၣ်မး, အိၣ်ဒီးဘၢခၣ်အိၣ်ဒီးကဒီးဖးဒိၣ်, မ့ၢ်ဟဲထီၣ်ဒီးဘျီပက, ဘၣ်ပျးကွၢ်လၢမဲာ်ဖျုးကျိနီၤဃိမး, ဘၣ်ခၢၣ်ဘၣ်ဘၣ်ဘၣ်ယၤ, မဲာ်ဖျုးကျိလၢထံခံန့ၣ်မး, လၢယံၤနီၤ, ပဟဲထီၣ်ဝဲဘၣ်နီၤခီက့ဘၣ် ကဲ ဒီပုၢ်ဝဲၢ်ကဒဲးအီၣ်ဆိသီခါဒီးပျၢ်ဒီးနီၤ, လီၤဒီးပလဲၤထီၣ်ဝဲဘၣ်တကိးတၢ်လၢထးဒီးနီၤ, ကဲ ဒီပုၢ်ဒီဝဲၢ်နီၤ ခါခါဒ်ပဟဲထီၣ်တုၤလၢပတံၤဒဲးလံနီၤ, အဝဲဒ်ပဒဲးအီၣ်တၢ်ဒီးဝံၤလံဒီပုၢ်ဝဲၢ်နီၤ, အကဲသီခါဒီး, ဝဲဒ်သ့ၣ်ညါအုၣ်ကၠီတစဲးနီၤဃိမးနီၤ, သ့ၣ်ညါအုၣ်ကၠီပဟဲထီၣ်ဒဲးအီၣ်လၢကျဲက့လီၤဒီပုၢ်ဝဲၢ်မုၢ်ကီး, ဘၣ်သ့ၣ်ပလဲၤထီၣ်ထံတိာ်ပူၤပထံၣ်အထံၣ်ဘၣ်တဲဘၣ်ဘၣ်နီၤ, ဒီးက့ၤကိၢ်ဒီးနီၤဒီပုၢ်ဝဲၢ်, က့ၤကိၢ်ဒီး န့ၣ်အီၣ်တၢ်ဒီးတၢ်လၢတစဲးဖိလံနီၤ, ဆှၢဃ့ကဒီး ဆွဲဃံကဒီးဒ်ပန့ၢ်ပှဲၤပှဲၤလံက့ဒီးပှဲၤနီၤ, ဘၣ်ခၣ်ဒီးညၣ်ဖိပြံဒီး, ဘၣ်ခၣ်ဒီးညၣ်ဖိပြံဒီးကဒီးမးဒီးပှဲၤနီၤ, န့ၣ်စဲးဖိလံ, ကဲခါခါဒုးပတတဲအါလၢၤဘၣ်ဒီးပှဲၤ, ပကလဲၤထီၣ်ဝဲဘၣ်တကိးတၢ်လၢထံကျိပူၤလီၤဖဲညါ, ပကထီၣ်လၢထံကျိသၢဘိလီၤ, မ့ၢ်မုၢ်ကီးဒုးပဟဲထီၣ်လၢကျဲလီၤမးနီၤဃုမိၢ်နီၤ, ပကပာ်တၢ်ပထံစဲးဖဲလီၤနီၤဃုမိၢ်နီၤ, ဒီး ပာ်လီၤတၢ်ဒိးဖဲနီၤ လူၤကၠီခီၣ်ထံးတစဲးနီၤ, ကဲဒီးပှဲၤပလဲၤတိၢ်လီၤသးဒ်လၢထံကျိပူၤလီၤနီၤ, ကဲဒီးပှဲၤဝဲနီၤ ခါပဟဲထီၣ်ဝဲထံကျိခီၣ်ထံးနီၤ, ထီၣ်ထံကျိသၢဘိလီၤ, အဝဲဟဲလၢပတံၤဒဲးဂီၤထံးလံနီၤ, နီၢ်ခုမိၢ်တဲတၢ်တၢ်ခးဘၣ်ခၣ်အိၣ်, မ့ၢ်နီၢ်ခုမိၢ်တဲ, ဘၣ်ခၣ်စ့ၢ်က့ၤဘၣ်, ယၤဝဲဒ်ဒီးပှဲၤ, ပဆဲးတဘၣ်ဘၣ်ထံလီၤတံၢ်လဲၤကဲ, ညါဘံၣ်ညါဖုးဘၣ်ခူၣ်ဘၣ်ခၣ်ကဒီးအိၣ်နီၤခုမိၢ်, ကဲဘၣ်ခၣ်ဒ်လီၤတံၢ်လံ, လီၤတံၢ်ကျးလံ အန့ၣ်လၢမ့ၢ်အိၣ်ဒုး ခုပၢ်ဧၢ, ကဘၣ်တကိးဒီးမ့ၢ်, လၢခိၣ်ဒုးမ့ၢ်ကျၢၤဘၣ်ဒုးကၤ, ပဲလီၤဖူဧါ, ပဲလီၤဖူလီၤနီၤ, ပဲလီၤထီဘၣ်ခၣ်ဘၣ်ယၤ, သ့ၣ်ညါဘၣ်ဒီး, ပဲလီၤဖူလဲၣ်, ဘၣ်ခၣ်ဒုး စံၣ်ဝဲကယံၤ ကဘၣ်တကိးဒီး မ့ၢ်ဘၣ်တၢ်နီတမံၤဘၣ်သ့, ထံၣ်တၢ်ဃိးလီၤနီၤ, တဲမ့ၢ်ဘၣ်ခၣ်, ဘၣ်ကးကီးသ့ၣ်ညါဘၣ်, ညၣ်ဖိပြံ, ညၣ်ဖိ ဖိကျါ, ထံၣ်ကလဲာ်နီၤ, ဒီးဘၣ်ခၣ်ကျါ, မ့ၢ်နနဖျးအစံၣ်ကဒီး နၢ်ဟူနကလုၢ်လီၤစ့, ဘၣ်ထံၣ်တၢ်နီတမံၤဘၣ်, ထံၣ်, ဆွဲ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 , ဘၣ်ဆွဲဖိ, ဆွဲဖိ ဃံ, ဆွဲဖိဃံဒ်ဝံၤ, နကွၢ် ကဒီးကျါဆံးကရံၣ်လီၤ, စံၣ်လီၤက့ၤ စံၣ်လီၤက့ၤ, ဘၣ်စံၣ်လီၤဝဲဒၣ်ကျါ အီၣ်သ့ဘၣ်, ဘၣ်ခၣ်အိၣ်လီၤနတဲ, ဝဲကမီၤ, ညါလံ ညါလံ, ဘၣ်ညါလံ, ညါလံဖးဒိၣ်တဘိဒီး ညါလံဖးဒိၣ်တဘိဒီးလံ, ကစံၣ်လီၤ, ကစံၣ်လီၤ ကဘၣ်, ဒီပုၢ်ဒီဝဲၢ်ဧၢ, လံတဘိက့ အံၤ လီၤတံၢ်ကျးခုဘၣ်, ဒီပုၢ်ဒီဝဲၢ်ဧၢ, န့ၣ်ညါလံထံၣ်ဃီလီၤခံဘိ, ထံၣ်ဆးနီၤ ကမူၤဖးပံၤညါ, ဒီပုၢ်ဒီဝဲၢ်, လီၤတံၢ်ကျး ခံဘိ, ခံဘိညါနီၤ, ကဲထံၣ်လီၤသံးနီၤ, မ့ၢ်, ခုဘၣ်ဟးအိၣ်လၢသ့ၣ်လၢ်ကျါနီၤ, ဒီးယဘၢခၣ်ကျါလဲၤလီၤ, ဘၣ်ထံၣ်ဘၢခၣ်နီၤ, ကဒီးကျး, တန့ၢ်အီၤ, တန့ၢ်အီၤ, ဘၢခၣ်ဘၣ်ဘၣ်, ဘၢခၣ်, ဘၢခၣ်ဘၣ်နီၤ, ညါလံခံဘိဒ်သးကတ့ၢ်, ဘၣ်ညါလံခံဘိနီၤ, ထံဆးဂ့ၤတဲာ်, သးဒီးခီၣ်ထံးဒ်လီၤအံၤဒီး, ဘၢခၣ်ဖးဒိၣ်, ထီၣ်လၢထးဆိကမိၣ်ညါလံကိးဒံး, ဘၢခၣ်ဖးဒိၣ်ကံနီၤ, ဘၢခၣ်ဖးဒိၣ်, မ့မ့ၢ်လၢ ပထီၣ်လၢထးလၢထံလီၤဆူဖီခိၣ်လီၤ, ညါလံအိၣ်လၢၤဘၣ်တၢ်ကျါ, ဘၢခၣ်ဘၣ်ဒီး လီၤတံၢ်ကျါဒီးခုမိၢ်, ဖးန့ၣ်ဖးန့ၣ်, ဖးန့ၣ်, လီၤတံၢ်လီၤဒီပုၢ်ဝဲၢ်, တၢ်တဘီန့ၣ်ညါလံခံဘိတသးခုပျံၤဒီး, သးခုပျံၤ, န့ၣ်ညါလံသၢဘိလံ, သၢဘိလံနီၤ ခုဘၣ်နီၤ, အိၣ်လီၤတံၢ်ကျါဒီး, တထံၣ်လၢတၢ်နီတမံၤလီၤမ့ၢ်, အိၣ်လၢက့ဘၣ်, ဘၢခၣ်န့ၢ်မီၢ်အံၤလီၤခုဘၣ်, ယထံၣ်အစံၣ်ပူဖျၢၣ်ညါဒီး, အစံၣ်ဝဲလၢကသ့လၢကသ့, အိၣ်ကဒီးကျါ, ကစၢ်က့ၤလီၤတ့ၢ်လီၤကဒီး, ကစၢ်က့ၤလီၤတ့ၢ်အတ့ၢ်လီၤ, ဘၣ်ဘၣ် လၢဒီပုၢ်ဒီဝဲၢ်, လဲၤလၢလူၤပှၤကဒိဘၣ်တၢ်ဖဲဘၣ်, မ့ၢ်ဒီး, ပှၤဟး, ပှၤလီၤဃံဖူဘၣ်, ဆိဘၣ်အံၤကီၢ်လီၤမၤပ့ၢ်လဲၣ်, အံၤ ဒီပုၢ်ဝဲၢ်, တၢ်တဝီညါ ဘၣ်ခၣ်ဖိဖျၢၣ်လၢကဘၣ်, ဘၣ်တကၠိဖိ, မ့ၢ်, ညါလံဂီၤဒိၣ်ဘိဂီၤဆံးဘိနီၤ ဒီပုၢ်ဝဲၢ်, ဆံးကဲးနီၤ ဒီပုၢ်ဝဲၢ်နီၤ, ညါလံဖျိလၢထံခံ ဝံၣ်ဝံၣ်လီၤ ဒီပုၢ်ဝဲၢ်, ညါလံဖျိလၢထံခံ ညါသူန့ၣ်သ့ၣ်နအီၣ်ဝံၤ ဒီပုၢ်ဝဲၢ်, မ့ၢ်, အံၤဒီးဘၢခၣ်နီၤ ဒီပုၢ်ဝဲၢ်, ဘၢခၣ်န့ၣ်ဖျၢၣ်ခံဖျၢၣ်, လီၤတံၢ်ကျးလီၤ, မ့ၢ်, ထီၣ်ဘၣ်တကိးလၢဒီးလၢထးနီၤ ဒီပုၢ်ဝဲၢ်, မ့ၢ်, ဒီပုၢ်ဝဲၢ်နီၤ ကွံကွံဒီး, အတဒိၣ်ဘၣ်နီၤ, မ့ၢ်, ဒီပုၢ်ဝဲၢ်, လီၤမုၢ်ကီၢ်ဒံးထံဘၢခၣ်အိၣ်, ဘၢခၣ်ကျါသွါဘၣ်ဒၣ်မ့ၢ်, မ့ၢ်သ့ၣ်အိၣ်ဒၣ်သွါနီၤနီၤယၤ, အိၣ်အိၣ်ကဘၣ်, ပဟဲထီၣ်ဘၣ်တဖးယံၤ, မ့ၢ်, အလီၢ်ဟဲဖျးဝဲနီတဂၤ ပှၤဃုအီၣ်ဘၣ်ယဲဒုး နဃုအီၣ်ဘၣ်တီၤကဘၣ်, ဘၣ်တီၤဒ်ညါလံဒီးဝဲ, မ့ၢ်, ဟဲထီၣ်တီၤဒီး မ့ၢ်လၢထံလီၤဆူဖီခိၣ်န့ၣ် ညါလံအိၣ်လၢၤ, အိၣ်လၢၤဘၣ်, န့ၣ်ပှၤဘၣ်တကိးပှၤဒီးဝဲနီၤ ပဲလီၤပီၢ်ဝဲနီၤ မ့ၢ်, ပဲဘၣ်နီၤ, တၢ်ဆဲးဘၣ်မးအိၣ်ဒီးဒ့ဘီခီဘ့ဘ့ယၤ, မ့ၢ်ဒ့ဘီခီပဲနၤလူၤချုးဘၣ်, အံၤမ့ၢ်ဘၢခၣ်ဖးန့ၣ် ဖးန့ၣ်, ဖျၢၣ်ဖျၢၣ်ဒုးဒီပုၢ်ဝဲၢ်, ဒီးတကးဘၢခၣ်ဒီးလံ ဒီးတကးဘၢခၣ်မ့ၢ်, မ့ၢ်လံ, ကဘၣ်ထၢဖိဒံး ထၢဖိဒံး, ယကွၢ်လီၤ မုၢ်ကီၢ်ဆံးအဖိဆံးလီၤလဲၣ်, တကဒီးအိၣ်က့ၤ, ဒီပုၢ်ဒီဝဲၢ်ဧၢ, ကွံအါ, ကွံတအါဘၣ်နာ်က့သ့ၣ်ဒီး အိၣ်ပူၤတီၤပူၤတီၤဒီးဒွးကဲ, ဒွးကဲ, ဒွးကဲ, အဖိပြံကျါ တလိၣ်ပဲလီၤဘၣ်, အဖိပြံကျါ ပကက့ၤပာ်လီၤက့ၤကၢ်, မ့ၢ်မ့ၢ် ဒ့ဘီခီ, မ့ၢ်ကဘၣ်, မ့ၢ်ဝဲ, အိၣ်ဒီပုၢ်ဒီဝဲၢ်နီၤ ကွၢ်အံၤနီၤ အံၤ နီၢ်ခုပၢ်အံၤ ဘူးကန့ၢ်တထူလံ ဒီပုၢ်ဒီဝဲၢ်ဧၢ, ဃုအီၣ်ဃးအီၣ်မ့ၢ်မးတနံၤညါဒံး, မ့ၢ်ဒီး, ကဘၣ်အကဲအီၤဒ့ၣ်, အူ ကဒီးကဒီးကဒီး, လီၤတံၢ်ကျါ, လီၤတံၢ်ကျါဘံၣ်သံဝံၤ ခုမိၢ်အထီၣ်ကု, မ့ၢ်, အထီၣ်ကုအီၤ, ထီၣ်ကု, ထီၣ်ကုတပှၢ်လီၤဘၣ်ဒိၣ်, ဝါ, ဘၢခၣ်အိၣ်နီၤ, မူကဒီး ကဒီးဘ့ၣ်ဒုး, ဘီကပုာ်လုာ်ကုာ်လီၤ, ဘီကပုာ်လုာ်, အလဲကဘျံး, အလဲကဘျံးအဝံၣ်မး, ကပုာ်လုာ်မး, ကပုာ်လုာ်အဝံၣ်ထီၣ်ဝဲ, တၢ်ကျးဒုး အဂီၢ်ပြံ အဂီၢ်ပြံအိၣ်ဒၣ်ဝဲ, အဂီၢ်ပြံကျးက့ၤပဲလီၤက့ၤ တဟဲဖျါလီၤဘၣ် သ့ၣ်ကဲထီၣ်ဒ့ၣ်လီၤမး, ကဲထီၣ်ဒ့ၣ်လီၤဘၢခၣ်န့ၣ်, ကဒီး, တၢ်ဒိၣ်တၢ်တၢ်လီၤ, ဘၢခၣ်, ဘၢခၣ်န့ၣ်တစှၤဘၣ်ဒီပုၢ်ဝဲၢ်, ဖးန့ၢ်လီၤ, နီၢ်ဃုမိၢ်နီၤ, ဖးန့ၢ် ဖးန့ၢ်, တၢ်တဝီညါဒုးလီၤတံၢ်ကျးအံၤလီၤဒီပုၢ်ဝဲၢ်, တံၢ်ကျးက့လီၤ, ကဲတဘၢထီၣ်ထံထါလီၤန့ၣ်ဒီး, မ့ၢ်ဒီး, စးနမ့ၢ်ထံထါစဲးဝဲဒီး, ခိၣ်ပၢ်ဧၢ, ဒီပုၢ်ဝဲၢ်, ကဒီးကဒီးကဒီး, တၢ်ဖိဆံးလၢဒီပုၢ်ဝဲၢ်, တၢ်တဝီညါနီၤ, ပူညါနီၤ, တဝီနီၤဒီပုၢ်ဝဲၢ်, တံၢ်ကျးလီၤ, တံၢ်ကျး, ကွၢ်က့ၤက့ၤမး, သုအီၣ်မုာ်က့ၤမးဒီပုၢ်ဝဲၢ်, အိၣ်ဒံးဖးဒိၣ်စံၣ်ဖျၢၣ်ထူဘၣ်, က့ၤပၢလီၤက့ၤတၢ်ဖိဆံးလၢအိၣ်ဒိၣ်ထီၣ်ဝဲ, မ့ၢ်, ထံအိၣ်ဒၣ်ဘၣ်နာ်က့သ့ၣ် ပှၤကျါဝဲ, ကဲထီၣ်ဒံးဒ့ၣ်ဒံးမး, ကဲထီၣ်ဒ့ၣ်, တၢ်ကွံဒုးထံဘူၣ်ဘူၣ်လီၤ, ထံဘူၣ်ထံဆံးဒီပုၢ်ဝဲၢ်, ကွံတဒိၣ်ဘၣ်, တၢ်အိၣ်မ့ၢ်မ့ၢ်ယါနီၤ, အိၣ်ခုဘၣ်, ကွၢ်ဘၣ်ကွၢ်မးနီၤ, ကွၢ်ဘၣ်ကွၢ်, ကွံခုမိၢ်အိၣ်က့ၤ, အိၣ်က့ၤခုမိၢ်, ဝါ, ကျးခုမိၢ်တဲတဂ့ၤဝဲဒုး, ကွံဆံးဆံးလီၤဒီပုၢ်ဝဲၢ်, ဝဲဒုး, ကဒီး, အီၣ်မူကၢ်အီၣ်မူကၢ်တၢ်တခီညါလီၤဒီပုၢ်ဝဲၢ်, မ့ၢ်ဧါခုမိၢ်, မ့ၢ်လံ, ဝဲဒုး, ကွၢ်ဂ့ၤက့ၤမးဒီပုၢ်ဝဲၢ်, ပူၤပြးပူၤပြးဝံသိၣ်ဒီပုၢ်ဝဲၢ်, ဝံသိၣ်, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ဝဲဒုးသးခုမးခုမိၢ်, ဝံသိၣ်ဆၢဘဲသးခုမး ဃုအီၣ်မုာ်မးဒီပုၢ်ဝဲၢ်, ဃုအီၣ်ဘၣ်တကိး, ကလဲၤဃုအီၣ်ဂ့ၤမိၢ်တနံၤ, မ့ၢ်, တၢ်ခးယံာ်မး, ဒီးကျဲတမုာ်ဘၣ် န့ၣ်, တၢ်ခီဒ့ကလီၤဒ့ကနၣ်ဒီးတၢ်န့ၣ်, နီၢ်ပၤမုၣ်ခီမ့ၢ်ဒ့လီၤကနၣ်ဒ်ပ့ၢ်ဝဲလဲၣ်ခုမိၢ်နီၤ, ပ့ၢ်ဘၣ်, အံၤဒီပုၢ်ဝဲၢ်, ခံကယမိၢ်ဟဲယမိၢ်သုတိထီၣ်ပှၢ်ယမၤပ့ၢ်ဘၣ်, ယမၢနီၢ်ခုမိၢ်ပုၢ်သွးန့ၣ်, မ့ၢ်ခုမိၢ်, မ့ၢ်, မ့ၢ်ဝဲနပုၢ်န့ၣ်နီၤ, မ့ၢ်ပှၢ်ဘျီပကၠီစုတပၤမၤန့ၣ်ဒံးဒီး ပာ်ဝဲကျဲဃၢၤလီၤမ့ၢ်ဧါ, လီၤတဲာ်ခုဘၣ်, ဖးဒိၣ်စံၣ်ဘ့ၣ်နီၤ, မ့ၢ်ဘၣ်ဝံၤ, ဒီပုၢ်ဝဲၢ်, ဖးဒိၣ်စံၣ်, မ့ၢ်ဒီးတကၠိမုၢ်မုၢ်နီၤဒီပုၢ်ဝဲၢ်, လီၤတ့ကျးလီၤ, လီၤတ့, တကဲလီၤ, တကဲလီၤ, တကဲလီၤန့ၣ်အတၢ်ကြၢးကဒီး, ကွၢ်ဂ့ၤဂ့ၤမးဒီပုၢ်ဝဲၢ်, မ့ၢ်, ဘၢဘၢလီၤ, ဘၢဘၢ, ဘၢဘၢမုၢ်မုၢ်လီၤဒီပုၢ်ဝဲၢ်, တၢ်ခးဒိၣ်လၢဘၣ်ပျါလီၤ, လၢတဲအီၤမ့ၢ်ခုခုပၢ်, တၢ်အိၣ်လၢဘၣ်ဝဲတၢ်လီၤ, တၢ်အိၣ်လီၤမ့ၢ်ဝဲလဲၣ်, ဝါ အိၣ်ကဒီးလဲၤလဲၤလီၤ, မ့ၢ်, အိၣ်ကလၢကဒီးလၢဒီပုၢ်ဝဲၢ်, ထံအိၣ်တစဲးလီၤအံၤ ကဒီးဖးဒိၣ်အံၤ, ကဒီးကျးဒုးဂ့ၤမးအံၤကွၢ်အံၤ, ဝါ, လီၤတံၢ်လီၤတံၢ်, လီၤတံၢ်ကျးလီၤ, ဖးန့ၢ်, လီၤတံၢ်ကျးခံဘ့ၣ်သၢဘ့ၣ်လွံၢ်ဘ့ၣ်ညါဒီပုၢ်ဝဲၢ်, န့ၣ်လၢကဒီးနီၤဒီပုၢ်ဝဲၢ်, ညါဘၣ်ညီကဒီးလီၤတံၢ်နီၤ, မ့ၢ်လီၤတံၢ်လီၤ, ဘၣ်တကိးတဃီဒီပုၢ်ဝဲၢ် မုာ်မုာ်လီၤဝဲ, မုာ်မုာ်, ကဲ ဒီပုၢ်ဝဲၢ် ပကလါဝဲလၢကွံဒံးဒိၣ်တကဲးနီၤ, မ့ၢ်, ဘၣ်ခၢၣ်ထးအိၣ်မံၤမံၤယါနီၤ, မ့ၢ်, တၢ်တကွံဒုးကွံဒိၣ်ဒုး ဘၣ်ခါဒုးကွၢ်ဂ့ၤဒီပုၢ်ဝဲၢ် မ့ၢ်ဘၣ်တီၢ်နီၤ, ဘၣ်တီၢ်ဒ်ညါလံလီၤ, ဖျးအီၣ်ဘၣ်တကိး မုာ်မးဒီပုၢ်ဝဲၢ် ဖျးအီၣ်ဘၣ်တကိးကဒီးဒီးဘၣ်ခါတနံၤညါ, မ့ၢ်ဘၣ်တီၢ်ညါလံအိၣ်ဝဲခုဘၣ်, ထံလီၤသ့းအိၣ်ဝဲတချၢးတချၢးယဲအံၤ, ညါလံအိၣ်ဖုးသ့သ့ ဖလီၤ, ကွၢ်ဘၣ်တကိးဒီပုၢ်ဝဲၢ်, ဝါ, မ့ၢ်ဖျါထီၣ်ဖျၢၣ်ဘျီနသးဆိပဲလီၤ ခုမိၢ်, ဖျါဖျၢၣ်ဘျီနသးဆိပဲလီၤဖုလီၤယါ, ပဲလီၤတဂ့ၤဒီး, အဂီၢ်မ့ၢ်ဆံးန့ၣ် ပဘၣ်ပျၢ်လီၤက့ၤမး, မ့ၢ်ကဲနီၤ, နပဲလီၤက့ၤလီၤက့ၤန့ၣ်ဒီး ခုမိၢ်, ဝါ, ဘၣ်ခါဒီးတကး, လီၤတံၢ်လီၤတံၢ် ခုမိၢ်, ဟဲထီၣ်တၢ်တကျိၤဒုးတန့ၢ်စိဘၣ်ဘၣ်ဒီပုၢ်ဝဲၢ်, ဆွဲအိၣ်ယဲနီၤ ဆွဲ ဃုအီၣ်ဘၣ်တကိးမုာ်မး, ဒီပုၢ်ဒီဝဲၢ်ဧၢ, ညါလံ, အနီၢ်ဆံး, ညါလံဖျိ, အနီၢ်ဆံးဒၣ်ဝဲတၢ်ထံကလီၤသ့းနီၤ ပသးကညီၤ, ညါလံဖျိလၢထံခံနီၤဒီပုၢ်ဝဲၢ်, ဝံသိဝံဆၢလီၤဒီပုၢ်ဝဲၢ်, ဝံသိဆၢဘဲ, ဘၣ်ဘၣ်ဘၣ်ဒီးဒူၣ်က့လီၤဒီပုၢ်ဝဲၢ်, ဖးန့ၢ်လီၤနီၤ, မ့ၢ်ကွဲးနီၢ်မိၢ်ဒုးနီၤ, ယမိၢ်မ့ၢ်ဟဲဒုး ယမိၢ်ဒုး, တၢ်ပဟဲဟိးထီၣ်တၢ်တဂီၤ, ဟိးထီၣ်တၢ်တဂီၤ ယဝဲလီၤကဲမိၢ်ဟဲဝဲတကဲဘၣ်ထံတၢ်ယံၤတခု, သးကညီၤဘၣ်ခီလ့ခိၣ်ကမဲတဂ့ၤလၢအါဘၣ်, အဘၣ်လၢတၢ်မီၤလံၤလီၤကျိးမး, န့ၣ်ပှၤဘၣ်လီၤကျိးလံဒီးခုဘၣ်, ယခီလ့ခိၣ်ခါမီၤလံၤလီၤကျိးယဲ, နလီၤကစၢၢ်န့ၣ် ဖးန့ၢ်, နထီၣ်ကစၢၢ်န့ၣ် ကိညါဒီး, ဝူကဒီး, ဆွဲခုဘၣ်, ဆွဲအိၣ်မ့ၢ်အါန့ၣ် ပကတိၤလီၤဂာ်ပမုၢ်ဂၤတဲဘၣ်ပှၤမး, ဖးန့ၢ်လီၤဝဲန့ၣ်, မ့ၢ်ဂ့ၤသ့သိဘၣ်သ့ဝံၤ, မ့ၢ်, ဝါ, အိၣ်ညါ ညါဒိၣ်တၢ်ဂ့ၤ ညါထးခ့ဒီပုၢ်ဝဲၢ် ခုပၢ်နီၤ, ကွၢ်ဂ့ၤက့ၤမးနီၤ, ကွၢ်ဂ့ၤဝဲ တၢ်လိၣ်ဘၣ်ဖိဆံး ဒီးပထံကဒီတဘ့ၣ်ဒီးကဖီၣ်ဒီးနဲ နကၢပလီၢ်မးနဲတဂၤ, လၢ မ့ၢ်ထံၣ်လၢဖျၢၣ်လီၤဃာ်ဘၣ်ခါမ့ၢ်ဧါ, မ့ၢ်ဧါ, ယထံၣ်လီၤဃာ်ဘၣ်ခါယဲလီၤ, ယထံၣ်က့ၤဘၣ်ဖျၢၣ်လၢဖျၢၣ်, ယထံၣ် ယဆိကမိၣ်န့ၣ် ယထံၣ်လၢဘၣ်ခါဃီယၤလီၤ, OK တဝီညါဒ်ပထံကျိဒိနီၤ ပန့ၢ်စးနီၤ ဒီပုၢ်ဝဲၢ် တၢ်မ့ၢ်အသွါ, လီၤတံၢ်ကျါနီၤ, ထီၣ်ဘၣ်တကိးဒီး, မ့ၢ်မးဒီပုၢ်ဝဲၢ် ထီၣ်ဘၣ်တကိးဒီးလၢထးနီၤ, မ့ၢ်, ကဲ ဒီပုၢ်ဒီဝဲၢ် ပကလါဝဲလၢတၢ်လိၣ်ထံနီၤ, တၢ်ကဆူးတၢ်ကတဲာ်လီၤ, ထံဘၣ်ခါစံၣ်နီၤ ဒီပုၢ်ဝဲၢ် တၢ်လိၣ်, ဘၣ်ခါအိၣ်လီၤတံၢ်လံခုမိၢ်, ဘၣ်ခါအိၣ်လီၤတံၢ်တဂ့ၤတဂၤမ့ၢ်ဘၣ်အကဲ, အကဲဒ်သိးသ့ၣ်လၢဃ့လီၤအုၣ်ဘျီ, တမ့ၢ်ကီလၢအအိၣ်ဒီးဖိတုမုၢ်လၢ်ဒီပုၢ်ဝဲၢ်, ပၢ်အစံၣ်ဖျါဒီး, ဖိတုမုၢ်လဲၤလဲၤ, နီၢ်ကယီကယီဒီး, ဆါဝဲယၤ, အိၣ်, ထူၣ်ဖျိလဲၣ်, လီၤခီလီၤဆါဒံး, ဖျါသ့ဘၣ်ကဘၣ်မၤကဲလီၤနီၤ, အီ နမၤကဲန့ၣ်, နကတဲမၤကဲတပ့ၢ်ဘၣ်ခွါ, နစုကဘၣ်ဆူၣ်ဝဲ, ကဲန့ၣ်ဟီ, တၢ်အဲၣ်အဃိန့ၣ်, အဲၣ်ဒီး အဝဲဒီးကွၢ်က့ၤလၢဖိဒီး ဖျိလၢဒီးဖျိတဂုၢ်ဖျိတဂုၢ် ထီၣ်ဘၣ်တကိးဒီပုၢ်ဝဲၢ်, ထံဘၣ်ခါဒုး ထံစံၣ်ဒုး ထံစံၣ်ပူၤဝဲတၢ်လီၤ, ထံစံၣ်ဘျၢဖျၢၣ်နီၤဒီး, ဘၣ်တၢ်ဒီးကမ့ၢ်အီၤ, ကမ့ၢ်န့ၣ်လၢထီၣ်ယၤ, န့ၣ်န့ၣ်န့ၣ်ကဘၣ်, ပှၤလဲၤန့ၣ်လီၤ, ပှၤတၢ်လီၢ်ကွဲးဘၣ်လီၤနီၤ, မ့ၢ်, တၢ်လီၢ်အံၤနီၤ ပဟဲန့ၢ်ကုဂ့ၢ်ထံန့ၣ်နီၤ, တၢ်လီၢ်ပဟဲန့ၢ်ကုဂ့ၢ်ထံမ့ၢ်ဟိ, တထီၣ်ဒံးဒီး, ထီၣ်ဒံးဘၣ်ဒီး, ထီၣ်ဝဲ ဒီး, ပဟဲဃုတၢ်စ့ၢ်ခါအံၤလၢတၢ်လါဘၣ်, ဝါ, ဒီးန့ၣ်လၢဆွဲအီၤဒီပုၢ်ဝဲၢ်, လီၤတံၢ်ကျါလီၤ, လီၤတံၢ်ကျါ, မ့ၢ်ဘၣ် ယဘၣ်ယၤယထံဘၣ်ခါတပူၤမး, ဘၣ်ခါဝဲခုမး, ကဒီကဒီ ဆွဲဖိဃံဖးန့ၣ်ဒီး, ဆွဲဖိဃံဒုးသၢဘ့ၣ်လံနီၤ ဒီပုၢ်ဝဲၢ်နီၤ, လွံၢ်ဘ့ၣ်လံနီၤ, ဆွဲဖိဃံဒုးဘၣ်တတိၢ်ဘၣ်ဒီး, ယဲၢ်ဘ့ၣ်လံနီၤ ဒီပုၢ်ဝဲၢ်နီၤ, ဆွဲဖိဃံယဲၢ်ဘ့ၣ်လံ, ဃုဘ့ၣ်လံနီၤအံၤ, လီၤတံၢ် ဆွဲဃုဘ့ၣ်ဒုးန့ၢ်အီၣ်ဘၣ်နီတဘျီဝဲလၢပျၢ်ဃီဃီခုမး, န့ၢ်အီၣ်ဘၣ်ဘၣ်ဒီး, ကဒီအိၣ်ကဒီသွါဘၣ်ဒီပုၢ်ဝဲၢ်နီၤ, ဘၣ်ခါမး, ဘၣ်ခါဒုးထံနီတဖျၢၣ်ဘၣ်, ထံနီတဖျၢၣ်, ကဘၣ်မးအစံၣ်ချ့ဂၤဒီးဝဲကျါ, ထံဘၣ်ခါတဖျၢၣ်, အလီၢ်အဂီၢ်ဆံး, ဂီၢ်ဆံး, ဘၣ်ခါဖျါထီၣ်လံ ဘၣ်ခါဖျါထီၣ်လံ, ဒီပုၢ်ဝဲၢ်, ဖျါတဖျၢၣ်ဒံးလီၤ, ဘၣ်ခါကျါပြံဒၣ်လံ, ယဆိကမိၣ်ဒုး တမ့ၢ်လၢအတဝၢ်လီၤသုးပူၤဘၣ်ဒီး, ကဒီကဒီကဒီ, ဘၣ်ခါဘၣ်မး ခုမး, ဝဲသ့မး, ခါ, ဝါ, လီၤတံၢ် လီၤတံၢ် လီၤတံၢ်, ကဒီကဒီဒီပုၢ်ဒီဝဲၢ်, ဒ့ၣ်ဘီဘ့ၣ်ညိဖးဒိၣ်ကံၣ်ဒီးခုဘၣ်, ညိမးမးလဲၣ်, န့ၢ်အီၣ်ဘၣ်ခါကဲလဲၣ်ခုဘၣ်, ထံဆါဒံးနီၤ, ထံဆါလံ, န့ၣ်ကဲးဖိယဲၢ်မးဒီပုၢ်ဝဲၢ်န့ၣ်, ဆွံလီၤဘျုးဖျၢၣ်ဒံးကဲဒီး, ကနၣ်လီၤနီၤ, တံၢ်ကျါလီၤပထီၣ်ဘၣ်ကီးဒီးလၢထးနီၤဒီပုၢ်ဝဲၢ်နီၤ, မ့ၢ်, ခုဘၣ်နဖျါတုၤလီၤယၤ, တုၤလီၤ ဒုးဘၣ်ခါန့ၣ်, ကွံလၢအုၣ်ကျါယၤန့ၣ်, ကွံလၢဘ့ၣ်ဒီး, တၢ်ဘၣ်တကိး, ဖျးအီၣ်ဘၣ်တကိး ဘၣ်ခါကဒီးလၢထံခံမုာ်မး ယမုၢ်ဂၤဧၢ, မ့ၢ်ဘၣ်မ့ၢ်မ့ၢ် ညါဘၣ်တပူၤဝဲကွၢ်ဘၣ်တကိးကွၢ်, မ့ၢ်ထံဒီးအစံၣ်တထံၣ်အစံၣ်နီၤဖျၢၣ်ဘၣ်မုၢ်ကိးဒံးနီၤ, ကွၢ်တဝါမး, သ့ဒီးဝါလၢကျါ, ဃုအီၣ်ဃုအီမုာ်မး အံၤဖဲညါန့ၣ် ဖီၣ်ဘၣ်တၢ်ဆူၣ်မဲာ်သ့ၣ်တဖၣ်လၢတၢ်နီတမံၤဘၣ်ဒီပုၢ်ဝဲၢ်, ဃုအီၣ်ဘၣ်တကိးအံၤ, ဟ့, အိၣ်အိၣ်အိၣ်, အိၣ်တနီၤ, အါဒံးတအါဘၣ်ဘၣ်ဒီး, အါက့ၤခွါ, တံၢ်ကျးဒီပုၢ်ဝဲၢ်, တံၢ်ဆါလီၤဒီပုၢ်ဝဲၢ်, ဖျၢၣ်ခံဖျၢၣ် အိၣ် ကဒီကဒီ, ကဒီကလဲၤဆွဲ, ကဒီလံဟီ, ကဒီကျးအဂီၢ်ပြံနီၤ, အဂီၢ်ပြံဒီးကဒီကျး, အဒိဘၣ်ဒီးခုမိၢ်ခုပၢ်အီၣ်လဲၣ် မ့ၢ်လံ, ဒီပုၢ်ဝဲၢ်ဟဲဝဲဟဲကကျီဘၣ် ဟဲဝဲပူၤဘျီပူၤဘျီ, မ့ၢ်ဒီး, အိၣ်တအါမးခုမိၢ်, အိၣ်အါဘၣ်နီၤ, အိၣ်အါဘၣ်, အိၣ်က့ၤဒီပုၢ်ဝဲၢ်, န့ၣ်ကဲဖိက့ၤနီၤ, မ့ၢ်တံၢ်ကျါလီၤနီၤ, ကဲဒီပုၢ်ဝဲၢ်လၢတၢ်လိၣ်ဘၣ်ခါဒီးဒုးနီၤ ကွၢ်ကွၢ်, တၢ်မၤတဖျၢၣ်, တဖျၢၣ်က့ၤ ဝါသ့ၣ်လၢ်လၢ်လၢ, အတၢ်သွါဘၣ်, ခုဘၣ်ဖျးအီၤ, ယါလီၤနီၤ, အန့ၣ်ဒီးသးသွါဘၣ်သ့ၣ်သ့ၣ်, ခုဘၣ်ဖျးကဒီးလံဒီပုၢ်ဝဲၢ်, ဖျးဘၣ်တကိးဘၣ်ခါနီၤ ယမုၢ်ဂၤ, ဒီပုၢ်ဒီဝဲၢ်ကိးဂၤနီၤ, မုာ်မးအံၤ, ပှၤပှၤဟံၣ်, မၤဘၣ်တၢ်ဟီဖျၢၣ်ဟံၣ်ဖျၢၣ်, ထံတိၢ်ပူၤကတၢ်ဖးတကပီၤအါနီၤ, ဖျၢၣ်ကပီၤအါဘၣ်ယၤ, တၢ်မ့ၢ်မုၢ်ဆါခါပ့ၤတိၢ်လီၤဝဲ မ့ၢ်မုၢ်ဆါခါဘၣ်ဒ်ပ့ၢ်ဘၣ်ဒီးဝဲ, မုၢ်လီၤဘၣ်လီၤထံၣ်တၢ်ဘၣ်ပှၤကျါ, ထံထံကဒုကဒုနီၤ, မ့ၢ်, ဝ့ၢ်ဘၣ်မုၢ်ခုမုၢ် ဘၣ်ဒီဒူၣ်ဝဲ, သွါဘၣ်နၤဒီး, သွါနီၤယ့ၢ်မုၢ်ဒီဒူၣ်ယ့ၢ်မုၢ် ကဒီးဘၣ်ယ့ၢ် အဂီၢ်ပြံကျါန့ၣ် ပကပျၢ်လီၤက့ၤ, မ့ၢ်ဒီးကဒီးဒီးဝဲ, မ့ၢ်ဒီဒူၣ်ညါနီၤခုမုၢ်, မ့ၢ်ကဒီးကစံၣ်ထီၣ်, စံၣ်ထီၣ်ဝဲတန့ၢ်ဘၣ်, ဘၣ်ခး, လီၤတံၢ်နီၤ, အဂီၢ်ဒိၣ်နီၤဒီးဝဲ, လီၤတံၢ်ကျါ, လီၤဘၣ်တကိးမုၢ်မး ဒီပုၢ်ဒီဝဲၢ်, မုၢ်လီၤတံၢ်လီၤနီၤ, မ့ၢ်မုၢ်လီၤတံၢ် ဖျၢၣ်ဖျၢၣ်ကွၢ်ဂ့ၤမး ဘၣ်ခးလီၤ, ကွၢ်ဂ့ၤနီၤ, မ့ၢ်, ဖၠါစဲး ဖၠါစဲး, မ့ၢ်တကၠိဖိတၢ်တဘီညါဒီပုၢ်ဝဲၢ်, ကဒီးလၢတသွါနီၤ, သွါဘၣ်ဒီး, ဒီပုၢ်ဝဲၢ်, ပကဟဲယါကွၢ်ဖဲထံလီၤဆူဂီၢ်ထံးလိၣ်ဒံး, ခါခါဒ်ထံလီၤဆူတဘၣ်လၢကီၢ်ကၠိလၢၤဘၣ်, ပီလီၤတဲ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 လီၤ, မ့ၢ်, တၢ်ခါနီၣ်ဝဲလံ ဟဲဘျဲၣ်ဘၣ်တခီအံၤ, ခိၣ်နူာ်ကျိၤမးဟီ, ဝဲတၢ်ကျါန့ၣ်ဘီအိၣ်ဝဲလီၤ, အိၣ်ဝဲ, ဘ့ၣ်ဘီခီလဲၣ်လဲၣ် ဖျါတုၤလီၤယၤတၢ်န့ၣ်, တုၤလီၤမ့ၢ်ခုမုၢ်, ဖျါလိာ်ခုဒီး, ထံလီၤဆူဂီၢ်ထံးလိၣ်, မ့ၢ်, မ့ၢ်, မ့ၢ်ကီၢ်လီၤဝဲ, ပကဟဲက့ၤလီၤဒီးဘၣ်တကိးသုဘိခဲကီး ပကန့ၢ်တဝံၤယါနီၤ, မ့ၢ်, တၢ်ယီၤကဲတဲအိၣ်အါဘၣ်နီၤ, မ့ၢ်, တၢ်လီၢ်တၢ်ပျီပျီလီၤဝဲ ဖီမံၤလီၢ်ထဲလီၤဖဲဒုးနၤ, ဘၣ်ဘၣ်လၢ, လီၢ်ဒံး, ဖီမံၤ, ဖီမံၤလီၢ်ဟဲလီၤဖဲဒုး, ခီလီၢ်တၢ်နးလဲၣ်, နီၤ ခုမုၢ်နီၤ, ခီလီၢ်, ဖီမံၤဒုး, ဒီပုၢ်ဝဲၢ်, ဘၣ်ဒီးဟဲလီၤလီၤထံဖဲနီၤ ဘၣ်ဒီး, ခီလီၢ်တနး, အမဲာ်ဒုးလဲၤစံၣ်က့ၤဖဲလဲၣ်စံၣ်ယါဘၣ်, ဒီးတီၢ်ဘၣ်ဖဲဒုး ဒ်သိးလီၤစံၣ်ထီၣ်သ့ဘၣ်, ခုမုၢ်ကရိးဖဲန့ၣ် ခုပီကရိးဖဲဒီး, တီၢ်န့ၢ်ဘၣ်ဒီး, အမ့ၢ်အိၣ်ဘၣ်ဖဲန့ၣ်ကျါမး ခုမုၢ်, ဝဲတအိၣ်ဒီး, ဝဲဘၣ်လၢစံၣ်, အကျဲအိၣ်ခံဘိဒီး, ဝါ ကဒီးန့ၣ်မုၢ်ခုဘၣ်, ဘၣ်မနီၤ, ဘၣ်ကဒီး, ဘၣ်ဘၣ်ဘၣ်ဒီးဝဲဘၣ် ဘၣ်ခးဘၣ်ယဲ, ဘၣ်ခးဘၣ်, ကဒီးဒီဒူၣ်, ကဒီးဒုးကွၢ်ဂ့ၤမး, တဘ့ၣ်ပကဘ့ၣ်သံလီၤနီၤ, မ့ၢ်, ဘၣ်ခးဘၣ်ယဲ, ဘၣ်ခးကျါပဒံးနီၤ, အသွါထီၣ်အိၣ်ယံၤမုၢ်ခုမုၢ်, လီၤတံၢ်ကျါလီၤ, အံၤ လီၤတံၢ်ကျါဒီး, ဝဲကဒီး, ဒီပုၢ်ဒီဝဲၢ် ဘၣ်ခးဖးဒိၣ်သၢတိၢ်, ဘၣ်ဘၣ်ဘၣ်, အိၣ်တအါဘၣ်သ့ၣ်, လီၤတံၢ်ကျါလီၤ, န့ၣ်ဘၣ်တအီၣ်ဖူ, ဖးန့ၣ်လီၤယၤ, အါမး, အါယဲမုၢ်နီၤ, မ့ၢ်, ဒီးကဒီးတပူညါမုၢ်, ဒီပုၢ်ဒီဝဲၢ်နီၤ ဘၣ်ခးနီၤ, အိၣ် လီၤတံၢ်ကျါဒီး, လီၤတံၢ်ကျါ ကွၢ်ဂ့ၤ ကွၢ်ဂ့ၤ, တၢ်ဂီၤညါဖးန့ၣ်ဒံး, ဖးန့ၣ်, ကဒီးဘ့ၣ်ယၤ, ကပၢလၢာ်ကၢာ်ဒီးလံ, ဟဲလဲၣ်ကဘျံးဒီးလံ, ဘၣ်တကၠိဖိနီၤ တၢ်ဂီၤညါ, လီၤတံၢ်ကျါလီၤနီၤ ခုမုၢ်နီၤ ပထီၣ်ဘၣ်တကိးဒီးလၢထးနီၤ, ဘၣ်တကၠိဖိမုၢ်မုၢ်နီၤ, ထီၣ်ဘၣ်တကိးဒီးလၢထံလီၤဆူဆဲးခိၣ်နီၤ, မ့ၢ်, ကဲ ဒီပုၢ်ဒီဝဲၢ်, ပကယါဝဲဒီးပသ့ၣ်ဖူဖီလာ်လီၤနီၤ ထံလီၤဆူဖီခိၣ်နီၤ, မ့ၢ်, ထံလီၤဆူဆဲးခိၣ်လံဒီး, ထံလီၤသ့လၢ ကဘၣ်ဖျးလံ, ပဟဲလၢညါအိၣ်ဂီၤထံအိၣ်န့ၣ်န့ၣ်တၢ်လိၣ်, ပဟဲဒီးတဝီညါထံအိၣ်န့ၣ်န့ၣ်, မ့ၢ်, ဖျးလၢဝဲပာ်ယဲဒီး, ဖျးလၢဝဲပာ်ဒီးလၢတၢ်, သ့ၣ်ဒ့ဒီးတၢ်န့ၣ် ဖျးတၢ်တုၤလီၤဘၣ်, ညီကျီလီၤသ့ၣ်ဒ့တဒ့ခုဘၣ်, မ့ၢ်, ဘၣ်ဖျၢၣ်ဖျၢၣ်ခုခုမိၢ်, လၢညါပဟဲဝဲကဒီးဘၣ်နီၤ, တၢ်လၢပဟဲဝဲဒၣ်ဘၣ်ကိးဘျီလဲၣ်နီၤ တကဒီးန့ၣ်, လၢညါခါန့ၣ်နီၤ, ဒီပုၢ်ဝဲၢ်ကဒီးဘၣ်, ကဒီးအိၣ် ကဒီးဘၣ်ဒီးခု, လီၤတံၢ်ကျါဒီးခုမိၢ်, ဝါ ဘၣ်ခး ဘၣ်ခး, တၢ်ပလဲၤကိး တၢ်ပလဲၤကိး, ဘၣ်ခးဘၣ်ဒီးဒူၣ်ဒီးခုမိၢ်, န့ၣ်ဒီး ဖးန့ၣ် ဖးန့ၣ် ဖးန့ၣ်, တသွါဘၣ်နီၤ, မ့ၢ် သွါဒီး မ့ၢ်သွါန့ၣ်တဝ့ၢ်, မ့ၢ်သွါဒ်န့ၣ်ခုမိၢ် ဘၣ်တစၢ်ဘၣ်ကွၢ်ကွၢ်ဒ်, သွါမနီၤယဲမုၢ်, မ့ၢ်မ့ၢ်မ့ၢ်, ကဲပထၢထီၣ်နီၤ, ထၢထီၣ်ကွၢ်ကွၢ်ဒ်ဒီး ပကန့ၢ်ပူကၢ်, တတလိၣ်နီၤ, မ့ၢ် အသွါမုၢ်နီၤ, သွါသွါခုပၢ်, အိၣ်ပြံနီၤ, တံၢ်ကျါဒီးပဝဲ, တၢ်ပလဲၤကိးနီၤ တၢ်ခါ, မ့ၢ်, အံၤတၢ်ပလဲၤကိးကျါဒိၣ်မး, နီၢ်ဃုမိၢ်နီၤ, အကဲဘၢခါလီၤနီၤ, အဘၢခါတမျိုးနီၤ, ဒီပုၢ်ဝဲၢ်တဲဝဲဒၣ်, ဘၢခါတကလုာ်မး တမ့ၢ်ဒ့ၣ်ဒ်သိးသိးဘၣ်ဃး ကဒီးဖီလဲၤလဲၤ, အပြံနီၤ ကဒီးလီၤ, ပြံဒီး လၢတၢ်စူၤလီၤန့ၣ် ပဟဲဝဲန့ၣ် ကဒီးဘ့ၣ်သွါမး, သွါမး, တၢ်ပလဲၤကိးကျါဒိၣ်မးနီၤ, ဘၣ်မးနီၤ, ဘၣ်, ဒီးသ့ၣ်ဘၣ် ဒီပုၢ်ဝဲၢ်ဘၢခါသ့ၣ်ဘၣ်, ဘၣ်, လီၤတံၢ်လီၤ, တံၢ်ကျး, တၢ်ပလဲၤကိးကျါကံၣ်လဲၤလိလဲၣ်, မ့ၢ်တကၠိဖိ, မ့ၢ်တကၠိဖိ, ဘၣ်လၢတၢ်ပလဲၤကိးဒီးဒီပုၢ်ဝဲၢ် မ့ၢ်တကၠိဖိဒီပုၢ်ဝဲၢ်, တၢ်တကျးအစှၤမး, အထီနီၤ, ဖိသၣ်ဟဲစဲးလၢညၣ်လံက့လီၤ, ဖိသၣ်ဟဲညၣ်လံဒီး ဆိကမိၣ်ခိၣ်တိၢ်လၢညၣ်ကိၢ်ဖိ, ဒီပုၢ်ဝဲၢ်, ဘၣ်တပူၤညါနီၤ တၢ်တဘီညါ, ဘၣ်လၢတၢ်ပလဲၤကိးလီၤအံၤ တၢ်ပလဲၤကိးလဲၤလဲၤ, လီၤတံၢ်ကျးလီၤနီၤ ပထီဘၣ်တကိးဒီးလၢထးနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ထံဆွဲတဘ့ၣ်ဒံးနီၤ, ဆွဲတဘ့ၣ်ဒံးပကထီလီၤနီၤ, အဃါမ့ၢ်အိၣ်ဘၣ်ဒီးပကဟံးအီၣ် အဃါမ့ၢ်အိၣ်ဒီးပဟံးအီၣ်ဘၣ်နီၤ. ဆွဲဘ့ၣ်ဖးဒိၣ်ကံၣ်နီၤ, အိၣ်ဒီးဃါမး, အိၣ်ဒီးဃါ, နကွၢ်လၢဒ့ညါ, ဒ့တၢ်အိၣ်ဒီးဃါထံ, ထံလံ, ထံလံ ဝါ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 လီၤန့ၣ်, ဆွဲဂီၤဖးဒိၣ်ကံၣ်ဒီး, ဖးန့ၣ်နီၤ, လီၤတံၢ်ကျးနီၤ, တံၢ်ကျး, ဝဲဘၣ်တအီၣ်ညါဒီပုၢ်ဝဲၢ်, ဘၣ်မၤအီၣ်ညၣ်ဆိတၢ်မး, အိၣ်ဒီးဃါ, ပကဘျါဂၤဟး, ဒၣ်ဝဲလၢပကဘျါ, ဖးဒိၣ်ကံၣ်နီၤ ဆွဲတဘ့ၣ်, အိၣ်, ကံၣ်ဒုး, မ့ၢ်တ့နၤဒုးဆါ, ဃါအါဘၣ်ကဲနၤသံဘၣ်, ဃါမ့ၢ်အါသံလီၤ, အဒ်သိးပကညီလီၤ ဃါအါဘၣ်သံနၤကစၢ်, လဲၤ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  ဘၢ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  ဖျးဒ်နီၤ, ဖျးဒီး, စပာ်ကဖျးအီၣ်ဘၢခါလီၤဒီး, အဝါလၢပူၤဒီး, မ့ၢ်ဧါ, အဝါလၢပူၤဒီး ဒ်ဖျးချ့လီၤ, ဝါချ့သ့ဒီး ဒီပုၢ်ဝဲၢ် ပှၤဘၣ်တကိးဝဲဒၣ်, တမ့ၢ်ဖျၢၣ်ခံဖျၢၣ်ဒီးဟီဘဲလီၤတံၢ်ကျး, လီၤတဲတၢ်ဖျၢၣ်ခံအီၤနီၤ ဖိမိၢ်ဒ်ဒိၣ်မးအံၤလီၤ, ဘၢသးဒိၣ်မး, ဝါ, စှၤဘၣ်နီၤ, လီၤတံၢ်ကျးဒီးဘၢခါလီၤ, ဖးန့ၣ်လီၤဒီပုၢ်ဝဲၢ်န့ၣ်, တၢ်မ့ၢ်ဖျးချုးနီၤလီၤ အိၣ်ဒီးလၢပူၤ, ကံၣ်လၢလၢပူၤ, လၢပူၤမ့ၢ်အိၣ်ဘၣ်ဒီး, နီၤ, ကံၣ်ချ့သံၣ်ဃုမး, ကံၣ်ချ့, ပျံၤတၢ်စ့ၢ်ကီးဘၣ်, ဒီပုၢ်ဝဲၢ်ဘၢခါဂ့ၤမးနီၤ, ဘၢခါဖျိဖျိဖးဒိၣ်ကံၣ်, လီၤတံၢ်ကျးလီၤ, ခါဂ့ၤက့ၤမးဒီး, ဘၣ်တူၢ်ပူၤ, ဘၣ်, နီၢ်ဃုမးနီၤ, မ့ၢ်, ထံဆါလီၤနီၤ, ထံဆါ တၢ်သွါဂ့ၤတဲဒီး, ကဲ, ဒီပုၢ်ဝဲၢ်ကထၢထီၣ်ဆိဒ်နီၤ, ဒီးပထီၣ်ဝဲဘၣ်တကိးဒီးလၢထးနီၤ, ကဒီးဖးဒိၣ်တဘ့ၣ်အံၤဒီး, လီၤတံၢ်ကျးနီၤ, တံၢ်ကျး, ကဲ, ဒီပုၢ်ဝဲၢ် ပကလၢဝဲတၢ်လိၣ်ဖိနီၤ, ပတဲတဲလီၤနီၤ ဖိမိၢ်နီၤ, ကျးထီၣ်လၢခိၣ်တီနီၤ, တၢ်လီၤလီၤ, အိၣ်ဒီးလၢကနံၣ်လၢကနံၣ် ဖျးအီၣ်ဘၣ်တကိး ဘၢခါကဒီးမုာ်မး ဒီပုၢ်ဝဲၢ်, တ့လီၤတၢ်လီၤ, ပှၤဘၣ်ဝါမးနီၤ, ပဲလီၤလီၤနီၤ, ဘၣ်, ဝ့ၢ် ဖျးထီၣ်လံနၤဧၢ ဒီပုၢ်ဝဲၢ် တၢ်တခါဒံးဘၣ်ကကဲထီၣ်နၤ, ဘၢခါ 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 ဒီပုၢ်ဝဲၢ် ဝါအံၤနီၤ, လီၤတံၢ်လီၤတံၢ်, လီၤတံၢ်ကျး, သွါဘၣ်သ့ၣ်ဝံၤ, သွါယဲနီၤ, သွါမုၢ်ခု, ဖးဒိၣ်ဒီးအံၤ, ဖျၢၣ်ဖျၢၣ်ဖးဒိၣ်ဒီး ဒီပုၢ်ဝဲၢ်, လီၤတံၢ်ကျးလီၤကဒီးသ့ၣ်ဘၣ်, မ့ၢ်, အံၤဘၣ်ဘၣ်ဘၣ် အံၤစ့လီၤတံၢ်ကျး, ဒီပုၢ်ဝဲၢ်တဲလးလးဆးဆးလီၤဝဲ, မ့ၢ် ဘၢခါ, ကဒီးကဘ့ၣ်သွါဘၣ်နီၤ, လ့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 , ဝါ, လီၤတံၢ်, ဒိၣ်လီၤကတၢၢ်ဒီးတၢ်ဘိ, ဒိၣ်လီၤကတၢၢ်လီၤတနံၤညါ ခဲလၢာ်ခဲဆ့န့ၣ်ဘၣ်ဒီး, ခုခုမိၢ်လ့တဖျၢၣ်မးခုမိၢ်, ဒိၣ်လီၤကတၢၢ်ယဲလီၤဘၣ်, ခါဒီးတကးဒီးဝဲ, ဖးန့ၣ်, တဝီညါဒ်ဖးန့ၣ်လီၤ, ဖးန့ၣ်, ထံဆးလီၤတံၢ်ကျးလီၤ, လ့မးဒီး, သွါဘၣ်တၢ်မ့ၢ်, အဆံၣ်ကျါပကပၢလီၤက့ၤ, လီၤလီၤက့ၤလၢဆံၣ်ကျါအဂီၢ်ဆံၣ်ကျါနီၤ ဘၣ်ပၢလီၤပၢလီၤဘၣ်ကၢ်က့ၤလီၤသ့ဘၣ်ဘၣ်ကၢ်, မ့ၢ်တၢ်ပလဲၤကိးကျါနၤက့ၤလီၤတုၤ, အချ့အလဲ, ဝါ, ဒီ ပုၢ်ဝဲၢ်, ဖးဒိၣ်ယဲလီၤမ့ၢ်တၢ်ဘ့ၣ်န့ၣ်, တၢ်တဘ့ၣ်အဂီၢ်ဒိၣ်လၢဒိၣ်တၢ်ဂ့ၤနီၤ, လၢဘ့ၣ်န့ၣ်အဂီၢ်ဒိၣ်လၢဒိၣ်တၢ်လၢအအၢနီၤ, မ့ၢ်, တဘ့ၣ်အဒိၣ်တၢ်ဂ့ၤ, ဒီကဘီကဘီလီၤဂာ်နီၢ်ခုပာ်မး, အလီၤတံၢ်ကျး, ကဒီးဘၣ်ဒီးဒူညါမုၢ်နီၤ, လီၤတံၢ်ဒီးတၢ်လီၢ်ဒီပုၢ်ဝဲၢ်, တၢ်တဆူတဖးန့ၣ်လီၤ, ဖးန့ၣ်, မ့ၢ်ဘၣ်ကဲကိးဆူဒဲးအဝီ 10 နီၤသ့, ဘၣ်နီၤဃုမိၢ်နီၤ, ဘၣ်, ဒီပုၢ်ဝဲၢ်, ဘၣ်ခါဖျိဖျိ, တနံၤညါအီၣ်ဘၣ်ဘၣ်ခါတဝံၤဒီပုၢ်ဝဲၢ်, အီၣ်ဘၣ်အီၣ်ဘၣ်, ဘၣ်ခါဘၣ်ပူညါကွၢ်, ထံဆးလီၤဒီပုၢ်ဝဲၢ်, ကွၢ်ဘၣ်ခါနီၤ, ဘၣ်ခါကဒီး လီၤဘၣ်ဖီဒီးယၤဒုးဃုမိၢ်, ကွၢ်ဂ့ၤမး, ဝံၤ, မ့ၢ်တဲနက့ၤဖီဒီး, တၢ်လီၤတၢ်လၣ်တမံၤမံၤဝဲဝံၤ, ဝံၤ social ဘဲလီၤ, တၢ်တဝီညါဒုးဖးန့ၣ်လီၤ, ပှဲၤသးထံထၣ်ဝီဟီကါဒီးဃုမိၢ်, ပှဲၤနီၤ, ပှဲၤပှဲၤပှဲၤ, တၢ်ကဒီးနၢၤမး, ကဒီးနၢၤနီၤ လီၤတံၢ်ကျးလီၤဒီပုၢ်ဝဲၢ် တၢ်တဝီညါ, တဝီလီၤတံၢ်ကျး, တဝီလီၤအံၤနီၤ ဃုမိၢ်နီၤ ဖးန့ၣ်နီၤ, ဖးန့ၣ်, ကဲထီၣ်ဘၣ်တကိးဒီးလၢထးဒီးဒီပုၢ်ဝဲၢ်နီၤ, မ့ၢ် ကဲဒီပုၢ်ဝဲၢ် ပကယၤဝဲတၢ်တလိၣ်န့ၣ်နီၤ, မ့ၢ်, သ့လၢအုၣ်နၢၤနၢၤ ဒီပုၢ်ဝဲၢ်, ဝါ, ကၠုဒၢ လၢတၢ်လီၢ်ဘၣ်ခါဖျါမး, မ့ၢ်ဧါ, ဒီးလၢကဆိးယၤ, ဝါကဆိးကတယၤသ့ၣ်ညါဘၣ် ကွၢ်ကွၢ်ထံၣ်လီၤဒီပုၢ်ဝဲၢ်, ဘၣ်ဘၣ်ဘၣ်သ့ၣ်ညါဘၣ်နီၤ. ဘၣ်ဖိပျံၤလဲၤလဲၤ, ဟီဒိဒိအီၤကဘၣ်, ကဒီကဒီကဒီ, ကဒီ, ကဒီဝးဝးတဘ့ၣ်, အဒိကမၢဘၣ်လီၤ, ဝးဝးဒိတၢ်ဂ့ၤမး, လီၤက့ၤကမၢကဒီ, ထံလီၤလံက, မူကိးထံဒီး, ဘၣ်ဘၣ်မး, ကဒီ ကဒီဘၣ်, ဘၣ်အါဘၣ်နီၤ, ဘၣ်အါဘၣ်ဒီး, ဘၣ်ဖးဒိၣ်, ကြၢးဘၣ်မးလၢ ဘၣ်ခါအိၣ်အါဒီး, ထံလၢအုၣ်နၢၤနၢၤ, အိၣ်ဒီးလၢဖျၢၣ်မးကီး, ဘၣ်မး, ဘၣ်ဒီးကဒီတဘ့ၣ်လံ အကလဲၤကဘျံး ကပၢၤလၢကၢလီၤဒီးဖဲ လဲၤကဘျံးနီၤ, မ့ၢ်ကပၢၤလၢကၢလဲၣ်, န့ၣ်တစဲးဖိနီၤဒီပုၢ်ဝဲၢ်, န့ၣ်တစိၤဖိဒီပုၢ်ဝဲၢ်, လီၤတံၢ်လီၤနၤ ကဒီးလၢထးဒီးနီၤ, ကဲဒီပုၢ်ဝဲၢ် ပကဖျးဝဲတပှ့ၤနီၤ, မ့ၢ်, အတဲပကထုးအဝဲသ့ၣ်ဒ့လီၤ, ဝဲဒီးဆိကမိၣ်ဒီး, ဘၣ်ခါအိၣ်, ထံဒီးဒ့ဘီခီၣ်ဂီၤဒိၣ်ဘ့ၣ်ဒီး, ဖျးအီၤ, ဖျးအီၤ, အအိၣ်လီၤ, ဒ့ဘီခီၣ်ဘ့ၣ်န့ၣ်ဒီး ပအိၣ်တကံလိၤညါ, အဖီၣ်ကါဒီး, ဝဲ, ဝါ, စံလံကဘၣ်, ချုးမ့ၢ်ယၤ, န့ၣ်ဧါ, ဝါတၢ်ပူၤဧါ, ဝါတၢ်ပူၤတဘၣ်, ချုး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 မ့ၢ်ချုးခီၣ်ပာ်လီၤ, ဖးဒိၣ်, ဝါ, လီၤတံၢ်ကျး ဒီပုၢ်ဒီဝဲၢ်ဧၢ, ဂီၤဒိၣ်ပျံၤတၢ်တဘ့ၣ်ဒုး, ဒ့ဘီခီၣ်ဝ့ၤဒုးဝံၣ်ဝံၤလီၤဝဲဒုး, အန့ၣ်တအါနီၤတၢ်န့ၣ်, မ့ၢ်, မ့ၢ်, ကဘၣ်ဖျးလီၤဒီပုၢ်ဝဲၢ်, န့ၣ်န့ၣ်န့ၣ်, ဘၣ်ခါဒီးန့ၣ်လီၤတံၢ်န့ၣ်, ဝါဝါဒံးဒီပုၢ်ဝဲၢ်, တၢ်တပူၤဒံး, ပတပဲလီၤဘၣ်နီၤ, ဘၣ်ခါဖိလၢန့ၣ်, ဝါလီၤက့ၤကဲဘၣ်နီၤ, ပဲလီၤဖဲလဲၣ်နီၤ, ဝါလီၤဘူးဘူးလဲၣ်နီၤ, မ့ၢ်ဘၣ်ခါနီၢ်ဒိၣ်အိၣ်ဖျၢၣ်ဖျၢၣ်ဒီပုၢ်ဝဲၢ် ဘၣ်ထံၣ်တၢ်ပ့ၢ်လီၤ, လီၤတံၢ်လီၤတံၢ်, မၤသ့ဒံးကဘၣ်, မၤသ့ဘၣ်ဒံး, ဒ့ဘီခီၣ်ဖးဒိၣ်ကံ, ဒ့ဘီခီၣ်ဘ့ၣ်ဒိၣ်ကတၢၢ်တနံၤ, ဒိၣ်လီၤကတၢၢ်, ကဲဒ်သိးဝဲလၢဒ့ဘီခီၣ်မိၢ်ပှၢ်န့ၣ်နီၤ, မ့ၢ်အမိၢ်ပှၢ်, အဂီၢ်ဒိၣ်ဒၣ်တၢ်မီၢ်အံၤလီၤမးဒီပုၢ်ဝဲၢ်, ပှၤတကျး, မ့ၢ်, ဘံၣ်သ့လီၤနီၤ, တမ့ၢ်လီၤဂာ်ဒ့ဘီလၢဟံၣ်ကျါန့ၣ်ဘၣ်နီၤ, တဲဒ့ဘီလီၤတဲ ဒီပုၢ်ဒီဝဲၢ်, ဘၣ်ခါဘၣ် ဘၣ်ခါဘၣ်, တံၢ်ကျးလီၤ, ထံၣ်တၢ်ဟိးထီၣ်တဲာ်တီၤပာ်ဒီး, မ့ၢ်ဘၣ်ခါဘၣ်မးနီၤ, ဘၣ်ခါဘၣ် ဘၣ်ခါ, လီၤတံၢ်လီၤဒီပုၢ်ဝဲၢ် ဘၣ်ခါဒီး, လီၤတံၢ်ကျး, ဘၣ်သးဘၣ်ခါဒီး ဟဲဃုအီၣ်ဘၣ်တကိးနီၤ မုၢ်မး, မုၢ်မးနီၤ ကမီၤလီၤခါခါဒံးအိၣ်ဒံးနီၤ, တၢ်ကိၢ်ခါအံၤနီၤ. ဝဲလၢတၢ်ပလံးကိး, ဘၣ်လီၤဒ့တကလုာ်က့နီၤ, ဒ့တကလုာ်က့, တဘိဘိဖးထီက့ပှၤတကျး, ဖးထီနီၤ ပှၤကျးနပၢအံၤခါဒွးကဲ, စးပျံၤ, စးဒီးနီၤဃုမး, ဝဲ, ဒီးဒိၣ်က့နီၤ, မ့ၢ်အါမးနီၤ ထံကျိတဘိ, ဖဲလၢဃ့မ့ၢ်ကျိမးအိၣ်ယၤ, တနီၤဘၣ်, အအိၣ်ဝဲ အိၣ်ဒီးအါက့ဘၣ်, အိၣ်အါဘၣ်နီၤ, ဝဲလၢဘၣ်ခါဃ့မ့ၢ်ကျိန့ၣ်, ဝဲဘၣ်ခါနီၤ, ဒီပုၢ်ဒီဝဲၢ်အံၤနကွၢ်တၢ်တဘ့ၣ်, အတံၢ်ကျးကဒီး တၢ်တဝီညါဒ်ဘၣ်တဝ့ၤဖိဒီး ဘၣ်တဝ့ၤဝဲလဲၣ်, ဖးဒိၣ်နီၤဒီပုၢ်ဝဲၢ်, မ့ၢ်, ဘၣ်တစိၤဖိဒီးလံ, ဒီပုၢ်ဒီဝဲၢ်, ဘၣ်ခါကဒီးဒ့ဘီခီၣ်န့ၣ် တစိၤမုာ်မုာ်နီၤဒီပုၢ်ဝဲၢ်, လီၤတံၢ်ကျးဒီးလံဒီပုၢ်ဝဲၢ်, ဖးန့ၣ်လီၤနီၤ, ဖးန့ၣ်, ဒီပုၢ်ဝဲၢ်တကယၤဝဲဒ်ပထီၣ်တုၤဒီးလၢထံလီၤဆူမဲာ်တီၢ်ဒီးလံနီၤ, ဘၣ်ခါဟးမးနီၤ, အတသွါဘၣ်ဘၣ်ခါ, ထီၣ်တုၤဒီးလၢထံလီၤဆူခံမဲာ်တီၢ်လံဒီပုၢ်ဝဲၢ်. အိၣ်လၢတၢ်ကိး, ဆိဘၣ်ဝူလီၤနီၤ ဆိကမိၣ်နီၤ, ဝါ, လီၤတံၢ်ကျး, ပြံပြံပြဒီ, ဒီပုၢ်ဒီဝဲၢ်ကွၢ်က့ၤမး, ဆးလီၤဒီပုၢ်ဝဲၢ်, ကဒီးဘၣ်ဒီပုၢ်ဝဲၢ်နီၤ, ဘၣ်, ကဒီးကဒီး, ဖးန့ၣ်လီၤနီၤ ဆိကမိၣ်နီၤ, မ့ၢ်ဖးန့ၣ်, ဖျးလၢတၢ်မုၢ်ကျါတထံၣ်နီၤ ဖဲမုၢ်ကိးဒီး, ဖျးလၢတၢ်မုၢ်ကျါတထံၣ်, တၢ်မုၢ်ဘၣ်, တၢ်ပလဲၤကီရးလီၤ ဆိကမိၣ်, အဂီၢ်ပရံကလၢနီၤ, တၢ်ပလဲၤကီရး, ဖးန့ၣ်, အိၣ်ကဒီးကဒီး, ပဟီၣ်အံၣ်ခါမုၢ်, မ့ၢ်မ့ၢ်, အနၢ်ထီဒံး, ပဟီၣ်အံၣ်ခါမုၢ်, ဖီၣ်တန့ၢ်ဘၣ်, ဖီၣ်န့ၢ်ဘၣ်န့ၣ်, စှၤမး, ဘၣ်အါမးတၢ်လီၢ်, ဘၣ်ထဲတၢ်ဘၣ်ထီလီၢ်လီၤနီၤ, ဘၣ်ခးလီၤဝဲ, ဃုအီၣ်ဃုအီၣ်မုာ်မး, ဒီပုၢ်ဒီဝဲၢ်, ဃုအီၣ်ဘၣ်တကိးဘၢဘၢနီၤ, ဘၣ်တစိၤဖိ, မ့ၢ်တၢ်လၢအဂီၢ်ပြံဘၣ်စၢၤလီၤယံၤ, ဂီၢ်ပြံအါမး, ဘၣ်စၢၤလီၤ, ဂီၢ်ပြံအါပျံ, မ့ၢ်, မ့ၢ်, ပဒီပုၢ်ဝဲၢ်ဟဲဃုအီၣ်ဘၣ်ဒံး, နီတစိၤဖိနီၤ, စိၤဖိ, နီတစိၤဖိလီၤန့ၣ်နီၤ, မ့ၢ်, ဘၣ်ခးကဒီးလီၤ, လီၤတံၢ်ကျါ, ဖးန့ၣ်လီၤနီၤ, မ့ၢ်, ထီၣ်ဘၣ်တကိးဒီးလၢထးနီၤဒီပုၢ်ဝဲၢ်နီၤ, မ့ၢ်, လီၤဆူခံမတီလံဒီပုၢ်ဝဲၢ်, တၢ်တမတီလီၤနီၤ, မ့ၢ် ကဲ ဒီပုၢ်ဝဲၢ်, ဖဲတဘဲဒၣ်ကတုၤထံလီၤဆူသၢဘိလီၤနီၤ, မ့ၢ်, လၢဖျးပၠးဝဲဒၣ်လီၤန့ၣ်နီၤ, မ့ၢ်, ဒီးအိၣ်ယၤနီၤ, ဒီပုၢ်ဝဲၢ်, ထံဘၣ်ခါက့နီၤ ဖျါဘၣ်, ချၢအိၣ်တချၢဒီပုၢ်ဝဲၢ်, ဖဲဖျးလူၤ, ညါလူၤညါကျါထံလီၤသ့လၢ, ထံလီၤသ့လၢတီၢ်ထီၣ်ဖီလာ်ကျါ, မ့ၢ်, ထံတအိၣ်လီၤနီၤ, ပှၤဝဲလံနီၤ မ့ၢ်, ကဘၣ်တကိးဒီး, ထံလီၤသ့ကလၢလီၤညါ, လီၤကမီၤလီၤ, ဖဲဖျးဘျီကဒီးအိၣ်မးနီၤ, တၢ်ဝဲညါတၢ်ကအိၣ်မ့ၢ်မ့ၢ်ယါ, ကဒီးဘၣ်မးခုမး, ဘၣ်ဘၣ်, ဘၣ်, ဘၣ်ခါဒိၣ်နီၤ, ခုမးကဒီးဘ့ၣ်, ဝါ, ဒီပုၢ်ဒီဝဲၢ်ဖးဒိၣ်ကၠံတဘ့ၣ်နီၤ, လီၤတံၢ်ကျါ, ကွၢ်သံနီၤ, ဒီးတဒိၣ်ဒီးခုမးနီၤ, ဒီးအိၣ်နီၤ, ဒိၣ်တဆံးမးတဝဲ, ဒိၣ်ဂီၢ်ဆံးနီၤတဝဲ, အူဒီး, ကဒီး, ကဒီး, ဘၣ်ခါလီၤပြံနီၤ, ဖျါလီၤက့ၤ, ဖျါလီၤက့ၤခုမး, အိၣ်တၢ်တဖျၢၣ်အဂီၢ်သွါနီၤ, ဂီၢ်သွါတၢ်တဖျၢၣ်, မ့ၢ်အါလၢကဒီးမးနီၤ, မ့ၢ်မ့ၢ်အါလၢကဒီး, မ့ၢ်မၤတၢ်ဖီလာ်ဘၣ်ခါဝဲအါယၤ, အိၣ်, ဘၣ်ခါဘၣ်ခါ, ဘၣ်ခါအိၣ်မး, ဘၣ်ခါ, သွါထီၣ်က့ၤမး, မ့ၢ်သွါထီၣ် သးပ့ၤလၢဘၣ်ဖျါလီၤက့ၤ ဘၣ်လၢကဒီးဒီး, ကမ့ၢ်လၢကဒီးက့ၤဝဲတၢ်ဖီလာ်ဆူၣ်ဆူၣ်ဆူၣ်န့ၣ်မးလီၤသ့လၢ, ဖဲလဲၣ်, ဖဲတၢ်ဖီခိၣ်ဝဲတမ့ၢ်ဘၣ်ဖဲခိၣ်တၢ်သ့ဘၣ်ထံးအီၤထံး, ဘၣ်လဲၤကွၢ်ပၠးဝဲဒီး, ဘၣ်ခါအဂီၢ်ဒိၣ်လီၤ, ပထီၣ်တုၤဖဲထံလီၤဆူလီၤယၤ, မ့ၢ်, ထီၣ်တၢ်ဖီခိၣ်ယၤ ထီၣ်ပၠးစဲးယၤ, ထီၣ်ပၠးစဲး, လၢတၢ်လဲၤထီၣ်က့ၤမး, ထီၣ်ယၤ, တုၤဘျီဒဲးနီၤ, မ့ၢ်, ကွၢ်က့ၤကန့ၢ်န့ၣ်နီၤ, ထံမ့ၢ်လီၤသ့ဒီး ပဟးက့ၤကဒါ, တထီၣ်ဝဲဘၣ်ဖဲဖီခိၣ်စဲးက့ၤလၢဖီခိၣ်ကျးလီၤသ့လၢ, လီၤသ့လၢ, ဖီခိၣ်လၢနဝဲဘၣ်ဂ့ၤတဲ, ဖဲဝဲဘီနီၤ, လၢတစဲးဖိက့နီၤ, ကၠိမုၢ်မုၢ်လီၤ, မုၢ်မုၢ်လီၤနီၤ, ဘၣ်ခါကဒီးနန, တံကျးနီၤ, တံကျး, ထီၣ်ဘၣ်တကိးဒီးလၢထးနီၤတဝဲနီၤ, မ့ၢ်, ကဲ ဒီပုၢ်ဝဲၢ် ပကယါဝဲတၢ်လီၢ်နီၤ, မ့ၢ်, ယၤဒ်ကတုၤထံလီၤဆူဘၣ်ထံလီၤနီၤ, ကမီၤနီၤ, ထံလီၤသ့လၢနီၤ, မ့ၢ်ထံလီၤသ့လၢ ဒီပုၢ်ဒီဝဲၢ်ဟးဃုအီၤလၢမုၢ်ဟါယဲ, နီၢ်ကဘၣ်နီၤ, ထံလီၤသ့လၢ, ဒီပုၢ်ဝဲၢ်ဟးဃုအီၤတဘၣ်က့ၤ, တပၢလၢကစၢၢ်ချၢဘၣ်ဟးသ့ယဘၣ်နီၤ, ကဒီးခုမီၤတဆံး, ဝါ, ဒီပုၢ် ဘၣ်ဘံၣ်သ့လီၤ, ကဒီးအိၣ်ဒံး, ဒီပုၢ်ဝဲၢ်, တၢ်မ့ၢ်ထံၣ် ဘၣ်ခါ, ဘၣ်ခါပြံ, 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 အိၣ်ကဲဒ်ဘီခီၣ်နီၤ, တဖျၢၣ်လီၤတံၢ်ကျး, လီၤတံၢ်ကျးလီၤ, အိၣ်ကဲဒၣ်ဝဲဒ်ဘီခီၣ်နီၤ, တၢ်ပျဲၢ်ကိးကျါတသွါ, ဒ်ဘီခီၣ်ခးဘၣ်ဘျီဒ်လီၤဒီးလီၤနီၤ, ဒ်လီၤဒီးလီၤ, တၢ်ပျဲၢ်န့ၣ်ကဲ, မ့ၢ်မ့ၢ်အံၤဒီပုၢ်ဝဲၢ်, မ့ၢ်မ့ၢ်အံၤဒီပုၢ်ဝဲၢ်, မ့ၢ်, ထီၣ်ကွံာ်ပှၤလၢထံလီၤဆူဘၣ်တ့ၢ်ကျါန့ၣ်, မ့ၢ်, ထံအိၣ်ဒံးကဲသ့ၣ်ညါလၢၤဘၣ်, မ့ၢ်ထီၣ်ကွံာ်ဘၣ်တကိးနီၤဒီပုၢ်ဝဲၢ်, ကပာ်ဖျးကဒီးလံဒီပုၢ်ဝဲၢ်, ဘၣ်ခးဝဲကဘၣ်, ဘၣ်ခးဝဲအံၤ ကဲကဒါထံ ဒ့ဖိဝဲဘၣ်ဒီး, ဒ့ဘီခီၣ်ဖိဧါ, ဒ့ဘီခီၣ်ဖိ, မ့ၢ်ဘၣ်ဒ့, ဒ့ဘီခီၣ်လၢဆှါ, ကွၢ်ဘၣ်တကိးဒီပုၢ်ဝဲၢ်, ထံလီၤဆူဘၣ်ထံၣ်လီၤသ့ၣ်ညါ ထံတအိၣ်လၢအါဘၣ်ဒီပုၢ်ဝဲၢ်, ဘၣ်တၢ်မံၤမံၤသ့ၣ်ညါဘၣ်, ဘၣ်ပြံနီၤ, ဘၣ်ဒုးဒီဒူၣ်တၢ်လဲၣ် ဒီပုၢ်ဝဲၢ်အပြံ, အဂီၢ်ပြံနီၤ, အဂီၢ်ဒိၣ်ကဲအဒ့ၣ်, ကဲထီၣ်ဒ့ၣ်က့ၤ လီၤပုၢ်ဝဲၢ်ဃုက့ၤဘၣ်ဒီး, အဒ်သိးပှၤက့ၤလီၤဘၣ်ဒီး, အဝံၤအဝံၤလီၤ, အဝံၤဘျီဃုအီၣ်မုၢ် ဒီပုၢ်ဝဲၢ်, ဃုအီၣ်မုၢ်မး, ဃုအီၣ်မုၢ် ဃုအီၣ်ဃးအီၣ်, ဖးဒိၣ်ဖျၢၣ်ဖျၢၣ်မုၢ်နီၤ, လီၤတံၢ်မုၢ်နီၤ, လီၤတံၢ်ကျးဒီး, ကဒီကျးတသွါ, ကဒီ, အိၣ်သွါဒီးသွါဘၣ် သွါဘၣ်ဂၤလံ, ပာ်လီၤက့ၤနီၤ, ပျဲဒိၣ်ထီၣ်က့ၤ, အိၣ်ဒိၣ်အိၣ်အါထီၣ်ထီၣ်ဝဲ, ဆိကမိၣ်ထံလီၤဆူကီၢ်ထံလၢကိၢ်အါကဲး, မ့ၢ် ထံဒိၣ်, မ့ၢ်ထံဒိၣ်ဒံးကၢ်, ယတဘၣ်, ယတဘၣ် ပလဲၤထီၣ်ကွၢ်ဘၣ်တကိးဝဲနီၤ, ကဒီအၢတဘ့ၣ်ဒံး, ပလဲၤထီၣ်ကွၢ်ဘၣ်တကိးဝဲနီၤ တဝဲနီၤ, န့ၣ်မ့ၢ်အံၤလီၤ တဝဲ, လၢခံဖျၢၣ်နီၤ, မ့ၢ်ခံဆါ, ထီၣ်ဘၣ်တကိးဒီးနီၤ တဝဲ, ကဲဒီပုၢ်ဝဲၢ်, ပကလါဝါတၢ်တီၤဒ်နီၤ, မ့ၢ်, ထံအိၣ်ဒံး ဘၣ်ခါဒံး ပဟးတၢ်က့ၤလဲၣ်, မ့ၢ်, ပဝဲလၢမ့ၢ်ဒီး, မ့ၢ်, ထံအိၣ်ဒံးစဲးဖိဒံး ဒီပုၢ်ဝဲၢ်, အိၣ်အိၣ်ခုဘၣ်, ထံမ့ၢ်အိၣ်ဒံးန့ၣ်, ဆဲကဒီဘၣ်ခါအိၣ်, ကဒီအထီၣ်လ့ကပၤသ့ဒီးနီၤ, ကပၤဖျးဒံး ဒီပုၢ်ဝဲၢ်, ကွၢ်ဘၣ်တကိးနီၤဝဲ, မ့ၢ်အိၣ်ဒုး, မ့ၢ်အီ ပျၢ်နၤ, ပျၢ်နၤ ဒီပုၢ်ဝဲၢ်, ဘၣ်တကိး, ကဲလီၤ တံၢ်တသ့ဘၣ် ပလၢဃုမီၢ်ကီးဒံးကဲလီၤ, မ့ၢ်ဒီး ကမိၢ်လီၤဆ့ၣ်နီၤလၢပလၢပဲာ်တၢ်မီၢ်ကီးလီၤ, လီၤဝဲဒၣ်ကဲလီၤဘၣ်ဒီး, ဘၣ်မး, အဂီၢ်ဒိၣ်မး, ဒိၣ်ဒီပုၢ်ဝဲၢ်နီၤ, ခုပၢ်ဧၢ, ဒိၣ်နီၤ, ကဘၣ်အိၣ်ဒၣ်ဟီသ့လၢဖီလာ်, အိၣ်အိၣ်အိၣ်, မ့ၢ်တုၤလီၤစးဆိကမိၣ်, အိၣ်န့ၣ်ဟါ, အိၣ်ဒၣ်ဒိၣ်နီၢ်ဆံးနီၤ, တံၢ်ကျါ, ဝါ, ဖးဒိၣ် ကဒီဖးဒိၣ်ခုဘၣ်, ကဒီဖးဒိၣ်နီၤ, ကဒီဖးဒိၣ်က့ၤလီၤ, ဘံၣ်တံၢ်ဘၣ်ညိ, မ့ၢ်အညိဒီးခုခုဘၣ်, ဘၣ်ခါဘၣ် ခိၣ်တိၢ်ခါဟဲဝဲအီၣ်ဘၣ်ခါကဒီကွၢ်ဂ့ၤမးနီၤ တၢ်လီၤ, ကွၢ်ဂ့ၤတပှၢ်ကဒီသံးသံး, နက့ၤထံလီၤဆံးလီၤဃုအညီက့ၤ, ကမိၢ်ကပၤဟဲအီၣ်လဲၤတပူၤက့ၤ, ပူပူနီၢ်ကီၢ်လီၤ, ဖးဒိၣ်က့ၤဒီးဝဲ, ဘၣ်ခါဖးဒိၣ်, ကွၢ်ဂ့ၤက့ၤမး, ပူဒီးဝဲဧၢ, ဘၣ်ခါဒီဒူၣ်ဒီး မ့ၢ်တၢ်ပြံလဲၣ် ဘၣ်ဖျါလီၤက့ၤနီၤ, ပြံကျါဒုးကပၢလီၤက့ၤမး, ကဲထီၣ်ဒ့ၣ်နီၤ, ကဲထီၣ်ဝဲဒ့ၣ်, ဘၣ်ကဲထီၣ်ဝဲဒ့ၣ်နီၤ, ကဲမဟိနံၤဒီးဒ်လီၤကဒီးဝဲနီၤ, ဒ်လီၤဒီး, ကမိၢ်ကပၤဟဲဃုအီၣ်ကဒီး ဃုဒီးဒီပုၢ်ဒီဝဲၢ်မုာ်မး, မုာ်မး, ဒီပုၢ်ဝဲၢ်, တနံၤညါ တဝီညါ ပန့ၢ်ပှဲၤလီၤဒီပုၢ်ဝဲၢ် နီၤ, မ့ၢ်မီၢ်အံၤဒီးဝဲ န့ၣ်တ စိဖိဒီးလံနီၤ, ထီၣ်ဝဲဘၣ်တကိးဒီးလၢထးတဆိဒီးနီၤ, မ့ၢ်, ကဲဒီပုၢ်ဒီဝဲၢ်နီၤ ခဲခါဒီးပထီၣ်တုၤလၢထံလီၤဆူခီၣ်ထံးလံနီၤ, မ့ၢ်, အဝဲတဘၣ်ဒီးဝဲထီၣ်တဖိခိၣ်လၢၤဘၣ် ကမိၢ်နီၤ, ထံမးတယွၤလၢၤဘၣ်ဒီး, ဟဲလီၤက့ၤက့ၤဒီးကဲယၤမးဒီးထံတအိၣ်လၢၤဘၣ်ဒီး, မ့ၢ်, ကလၢပဟဲဖျးလၢသုထူၣ် ချၢးဖးဒိၣ်လၢထံသ့လၢလံ, ယတဘၣ်ဘၣ်ကဘၣ်, မ့ၢ်, ထံသ့လၢ, ထံသ့လၢတၢ်ဝဲ, အဂီၢ်ဒိၣ်ဒိၣ်အကဘၣ်, မ့ၢ်, အကဲဘၣ်ခါန့ၣ် ထံအိၣ်ဒ်ကဲကဲကဲဝဲမူ, အဝဲ, ကဲဒ့ၣ်, ပကထီၣ်ဖျးဘၣ်တကိးကွၢ်လၢတၢ်လီၢ်နီၤ, မ့ၢ်, ဖျးဝဲဒ်, ဘၣ်ဘၣ်ဘၣ်သ့ၣ်ညါလၢၤဘၣ်ဒီးလီၤ ဖဲဒၣ်ဝဲညါထံလီၤသ့လၢဒၣ်ဝဲ, ထံလီၤသ့လၢဖဲဒၣ်ဝဲညါ, အၢ စဲးဖိလဲၣ်ကဘၣ်, အၢ စဲးဖိလဲၣ်နီၤ, အဘၣ်, ဘၣ်ခးကဒီးအိၣ်, ကဘၣ်ဖျးဒ်ဒီးဝဲ, ထံလီၤဆူလၢၤဘၣ်လၢၤဘၣ် ထံတကျိ, ထံဖိကျိလီၤသ့လၢနီၤ, တၢ်တချၢးဖိချၢးဖိလီၤ, ကဖျးအံၤကတၢၢ်တၢ်ဝဲညါလီၤနီၤကဘၣ်နီၤ, မ့ၢ် ကဘၣ်တကိးလီၤ ပကကဲလီၤတဲဘၣ်တကိး ပက့ၤကျီဒီးယၤဒုးဒုးဒီး, လီၤပက့ၤလီၤတဲဘၣ်တကိးတၢ်လၢတံၤဒဲး, တနံၤညါ, ကွၢ်ဘၣ်တၢ်မံၤမံၤဧါ, တ့လၢနအုၣ်ဖံးလီၤ, တ့လၢအုၣ်နီၤ, ဘၣ်ခးဖိပြံလဲၣ်လဲၣ်, ဘၣ်က့ၤလီၤက့ၤ, ဘၣ်က့ၤလီၤက့ၤလီၤက့ၤလီၤက့ၤ, အိၣ်ဖဲဒံးထံအၢန့ၣ်ဝဲ, ဒိၣ်ထီၣ်မး, ဒိၣ်ထီၣ်ကယီကယီအိၣ်တနီၤ, ကဒီးဘၣ်အံၤ, မ့ၢ်, လီၤတံၢ်ကျး, ဘၣ်ကဒီးသၢဘ့ၣ်န့ၣ်ကဲလီၤနီၤ တၢ်တဝီညါ, ဝဲခး, သွါထီၣ်ကယီကယီ, သွါတဒိၣ်ဘၣ်ဒီပုၢ်ဝဲၢ်နီၤ တၢ်ကတၢၢ်လီၤ တၢ်တဝီညါဒုး, ထီၣ်လၢထံဖီခိၣ်ဝဲလဲၣ် ကမၢထီၣ်ဒံးဧါ, ထီၣ်လၢၤဘၣ်နီၤ, ထံလီၤသ့လံဒီး မ့ၢ် တၢ်ပထီၣ်ဝဲမးထံဝဲစဲးပ့ဒီး မ့ၢ် ထီၣ်ဘီထံဝဲစဲးပ့ဒီးကျးထံအါ ဘၣ်ခါဒိၣ်မး ဘၣ်ခါ ဘၣ်ခါ လီၤတံၢ်ဒီး ဒိၣ်အိၣ်ကဲနီၤ မ့ၢ် ဖးန့ၢ်ဒီးပှဲၤ တၢ်တဘ့ၣ်ဒုး ဘၣ်ဒီး ဒီပုၢ်ဒီဝဲၢ် အိၣ်လူၤအဝဲဒၣ် ဖုတကဲကၠိမးတကးဘၣ်နီၤ မ့ၢ် ကၠီနိအကၠိမးတကးဘၣ် အိၣ်လူၤညါဒံးဘၣ်ဒီး ဖးဒိၣ်ကံ လၢကၠီလီၤကၠိန့ၣ်နီၤ မ့ၢ် ကၠီလီၤယတသ့ၣ်ညါဒီး ကၠီလီၤဒီးနတသ့ၣ်ညါကလဲၣ် ကၠီလီၤကၠီလီၤအရံးဆ့ဘုဆ့ကၤန့ၣ်ဒီး ဒီပုၢ်ဝဲၢ် တၢ်တဘီညါပန့ၢ်ပှဲၤနီၤ ဒီပုၢ်ဝဲၢ်နီၤ ဘၣ်တကၠိဖိကဲနီၤ ကဲပက့ၤလီၤလီၤ ဒီပုၢ်ဝဲၢ်နီၤ ပဘၣ်တကိး ပကဒီဘၣ်ခး ဒီပုၢ်ဝဲၢ် တၢ်ဖိတၢ်လံၤဘျီဒီး က့ၤလီၤလီၤဘျီ က့ၤကျီဒီးယၤဒုးနီၤ တနံၤညါဒ်ဖးန့ၢ် ဒီပုၢ်ဝဲၢ် အိၣ် 1 ကံလိ 2 ကံလိကါ နီၢ်ဃုမိၢ် ဘၣ်လူလီၤ ဘၣ်လူလီၤနီၤ ဒီးပက့ၤလူလီၤလၢလါစဲး တၢ်လီၢ်ခံဘၣ်အၢဒီး မ့ၢ် ပဘၣ်တကိး ပတၢ်ခိတၢ်ဃါလၢတၢ်ဖီလာ်စဲးနီၤ ဒီပုၢ် ကဲ ဒီပုၢ်ဝဲၢ်နီၤ ပဟဲကွၢ်ပတၢ်ဖိတၢ်လံၤထံအီၤလၢဒဲထံအီၤဃီလီၤနီၤ ကိးဒံးဟဲက့ၤဒဲးအီၤဒီး အဝဲဒၣ် သွဲဘိနီၤ ဒီပုၢ်ဝဲၢ်နီၤ မၤဒီးသွဲဘိတဝ့ၤနီၤ ဃုမိၢ်နီၤ မ့ၢ် တနံၤညါ မၤဒီးသွဲဘိတဝ့ၤ ဒီပုၢ်ဝဲၢ် ဒီးယၤဒုးနီၤ လၢပဆွဲဃံကဒီးနီၤ ဒီပုၢ်ဝဲၢ်နီၤ ဃုမိၢ်က့ၤသ့ဃၢၤကၠီဝဲဒၣ်မုၢ်ကီးတစဲး ဖဲယမၤအီၣ်တၢ်ဆၢကတီၢ် ယလဲၤထီၣ်ဒဲးအီၣ်သွဲဘိလၢ တၢ်ကပၤနီၤ ဃုမိၢ်ဟဲက့ၤလီၤဆိကမိၣ် လၢဒီပုၢ်ဝဲၢ်နီၤ ဆွဲဃံကဒီးဒီး နန ထၢဒီးဆွဲဒိၣ်မုၢ်ကီးတဘ့ၣ်နီၤ ဃုမိၢ်နီၤ တံကျးနီၤ ဘၣ်ခါဒုးနန ဒီပုၢ်ဝဲၢ် တနံၤညါဒုးကွၢ် ကလးမၤဘၣ်ဖးဒိၣ်လီၤ ဒီပုၢ်ဝဲၢ်နီၤ နန တနံၤညါဒုး ဘၣ်ခါဒုးဘၣ်တအီၣ်မုၢ်နီၤ ဃုမိၢ်နီၤ ဘၣ်ခါဒုးမၤ ဘၣ်ခါဒီပုၢ်ဝဲၢ် ကွၢ်လၢန့ၣ်ကဘၣ် ဝဲမ့ၢ်ကတိၤ ချီဃိ ကဲခဲလၢာ်လီၤ ဘၣ်ခါနန တနံၤညါ ဘၣ်ခါနန ကဒီးလီၤဒုးဘၣ်ဖီတယၤဒုးကါဒီး မ့ၢ် ကဒီးဆွဲလီၤနီၤ မ့ၢ် ဆွဲတအါဘၣ် ဒီပုၢ်ဝဲၢ် ဆွဲဖိဃံတအါဘၣ်ဘၣ်န့ၣ်ဘၣ်နီၤ ဃုမိၢ်နီၤ မ့ၢ် ဆိကမိၣ်သးမ့ၢ်အါကတိၤ ဘၣ်ဒီးပက မၤမ့ၢ်ကတိၤလၢ ဘၣ်ခါ ဃုမိၢ် မ့ၢ် မ့ၢ် အဘၣ်ခါဘၣ်ချီဃိကါဒီး ဃုမိၢ် မ့ၢ် ဘၣ်ခါချီဃိ ပဝဲမ့ၢ်ကတိၤလၢသွဲဘိဟီနီၤ မ့ၢ် သွဲဘိကဝဲမ့ၢ်ကတိၤဒီပုၢ်ဝဲၢ်နီၤ ဘၣ်ခါချီဃိကဒီးဒီး ပကဖီဒီး ယၤဒုးကဲယၤ ဃုမိၢ် ကဲ တံကျးလီၤယၤ တံကျး လီၤခၢၣ်တုၤအီၤဒီးတီၤခါဒီးအံၤနီၤ မ့ၢ် တီၤခါဒီးဒုးလၢမုၢ်ဂီၤလံနီၤ ဒီပုၢ်ဝဲၢ် လၢပဟဲဒၣ်လၢကျဲပဟဲဒဲးအီၤ တီၤခါဒီးဒုးနနကဲလီၤနီၤ ဃုမိၢ်နီၤ ဘၣ်တဝ့ၢ်ဖိနီၤ မ့ၢ် ဝဲဒုးဒီးက့ၤကိၢ်ထံဒီး က့ၤကိၢ်ထံဒီးဒုး ပဟဲဒဲးအီၤဒီးကျဲယဲလီၤနီၤ ဃုမိၢ်နီၤ မ့ၢ် ဘၣ်တအီၣ်နီၤ ဒီပုၢ်ဝဲၢ်နီၤ ပစုလီၤလၢထံကျါမး ဒီပုၢ်ဝဲၢ် ပမ့ၢ်စုထံကျါဘၣ်ဒီး ပလဲၤထီၣ်ဒီးအလီၤဘဲလၢလီၤနီၤ မ့ၢ် ဒီးအဝဲဒၣ် သ့ၣ်ညါကၠီနီၤ လီၤတ့ၢ်လဲၣ်နီၤ ဃုမိၢ်နီၤ တံကျး ကဲဒီပုၢ်ဝဲၢ် ပတတဲအါဒံးဘၣ် ပကပၢၢ်ဆိပတၢ်ဖိဃိဖိဃါအံၤဒံးနီၤ ဝံၤလီၤဒီးပတဲအီၤဘၣ်တကိးဟီနီၤ မ့ၢ် ခီနီကၠိဖိနီၤ ကဲဒီပုၢ်ဝဲၢ်နီၤ ခါတခါဒီးပသ့ဃၢၤပတၢ်ဖိဃိဖိဃါဝံၤလံနီၤ ကဲဘၣ်ခါဒုးန့ၣ်တကျိးဒီပုၢ်ဝဲၢ်နီၤ ဘၣ်ခါနန မ့ၢ်လၢတခါဒီးကဲညါလံညါဖျိဆွဲကဒီးနီၤ ဒီပုၢ်ဝဲၢ်နီၤ တံကျးလီၤယၤ ဃုမိၢ် တံကျး လီၤဒီးကဲ ခါခါဒီးပချီထီၣ်ပာ်ပသွဲဘိလံနီၤ ဃုမိၢ်နီၤ ဘဲဒၣ်ကယီကယီလံနီၤ မ့ၢ် ဝဲဒၣ်လီၤတံကျးလီၤနီၤ ဃုမိၢ်နီၤ ဝံၤအဃုမိၢ် ဝံၤဝံၤ ဘဲဒၣ်ကယီကယီလီၤ ဒီပုၢ်ဝဲၢ်နီၤ ခါခါဒီး မ့မ့ၢ်လၢပယါပျိဒီး ပကဖီပဟဲလီၤယၤ ဃုမိၢ် မ့ၢ် အါခါန့ၣ် ဘၣ်ကဘၣ် နီၤ မ့ၢ်ဒီးပကဖီဒီး ညါလံဒီးဆွဲဒီးဒ့ၣ်နီၤ ဒီပုၢ်ဝဲၢ်နီၤ ကမၤဒီးကဒီတစဲးဖိ မ့မ့ၢ်လၢကဒီဝဲခါ ပကမၤလီၤလၢသွဲဘိကျါတစဲးဖိကဲယၤ ဃုမိၢ် ကဲ နီၤ ကဲပကမၤမုၢ်ဂ့ၤတိၤလီၤမး သွဲဘိန့ၣ်နီၤ လဲၤဘၣ်မုၢ်ဂ့ၤသံသိတအိၣ်လၢၤဘၣ် ဒီပုၢ်ဝဲၢ် ခီညါယတုၤမုၢ်ဂ့ၤသံသိက့ၤပှဲၤလီၤ ပကမၤက့ၤလၢဘၣ်ခါအဃိထံကျါနီၤ ဃုမိၢ်နီၤ ကဲဒီပုၢ်ဝဲၢ် ပတတဲအါဘၣ် ပကဆူလီၤပာ်ပ မုၢ်ဂ့ၤသိမုၢ်ဂ့ၤတၢ်နီၤ ဃုမိၢ်နီၤ မုၢ်ဂ့ၤတၢ်တၢ်တခါဒ်လၢအကဲ တၢ်သူထံမးနီၤ မ့ၢ် ဒ်မုၢ်ဂ့ၤသံသိတအိၣ်လၢၤဒီး ခီညါတၢ်ယီၤခါကဘၣ်ဒီးဘၣ်လၢအကဲအတၢ်တအိၣ်လၢၤဘၣ်နီၤ တၢ်ကိၢ်ဆး တၢ်ကိၢ်ဆးလီၤ မ့ၢ် မၤမုၢ်ဂ့ၤတၢ်ဖျဲၣ်ကဖျဲၣ်ကဲလီၤ ဘၣ်ကဘၣ် သွဲဘိဒီး ဘၣ်ကးဘၢကဲနီၤ အခိၣ်လဲၤဘဲဒၣ်မ့ၢ်ဒိကဲနီၤ မ့ၢ် ပှၤကလံၤဟဲပှၢ်ဒီး ဃုမိၢ် ပှၤလၢမ့ၣ်အူန့ၣ် ဘၣ်လၢဖးပူၤဒီး ကလံၤဟဲရးမးနီၤ မ့ၢ် ပကဖူဝဲဒီးတၢ်နမူနသးဒီး ဆွဲဃံးကဒီခဲလၢာ်လီၤနီၤ ဃုမိၢ်နီၤ မ့ၢ် တၢ်မ့ၢ်ပကနီၤဖးခံခါနီၤ ပကမၤဃုလၢသွဲဘိကျါတစဲး လီၤဒီးပကမၤဃုလၢအကဲ တၢ်သူထံကျါတစဲးနီၤ မ့ၢ် တစဲးဘၣ်ဖးအါဒုးဖးအါလီၤမးဒီး ပကခွဲးထီၣ်ဃုတခွဲးဃီလီၤကဲလံနီၤ ဃုမိၢ်နီၤ ဘၣ် ဘျဲးဖဲဘၣ်ကဲလီၤနီၤ ကဲ မၤလီၤပသၢတၢ်စဲးနီၤ ဒီပုၢ်ဝဲၢ်နီၤ ပသၢဂီၤ တ့ကျါလီၤဒီပုၢ်ဝဲၢ် ဝဲသဲဖးစဲး ထံသဲဖးညီစဲးနီၤ ဃုမိၢ်နီၤ. လၢဘ့ၣ်ဝဲလဲၣ်နီၤ ဃုမိၢ်နီၤ. လိၣ်ဘၣ်ဃုဘၣ်နၢမူဒီးဟီ. အဒံးသုးဘိးဘဲဟီလံဒီပုၢ်ဝဲၢ်နီၤ. ဘျဲးဖဲဘၣ်ကဲလီၤဒီး ဃုမိၢ်. ကဲ. နီၤ. ဒီပုၢ်ဝဲၢ် ပမၤထုးလီၤမိၢ်တၢ်ဒုးဘျဲးဒိၣ်ဒိၣ်ဆံးဆံးလီၤနီၤ. ဒီးတၢ်သူထံဂီၢ်လီၤနီၤ တၢ်လီၢ်န့ၣ်ဒုး. တၢ်ခါအံၤဒုး ပသုးဘိးဘဲလံသး ဃုမိၢ်. ဒီးန့ၣ်ကၠိဖိလံဒီးနီၤ. မ့ၢ်. ဆူဘျဲးလီၤနီၤ ဃုမိၢ်နီၤ. မၤလီၤဖဲဒၣ်ဘ့ၣ်ပူၤလီၤနီၤ ဃုမိၢ်နီၤ. ကဲ. ဆူဘျဲးလီၤဖဲလဲၣ်ဖဲကဟီ မ့တမ့ၢ်ဘၣ်ဟီဒုး ပကပျံၤဟီဒၣ်တၢ်သူထံလံ. မၤလီၤဘျဲးဖဲလီၤနီၤ. ဘဲလံမ့ၢ် ဃုမိၢ်. ဘဲလီၤတံၢ်ကျါလံဒီး ကဲ ဒီပုၢ်ဝဲၢ်ကဆူဘျဲးဆိသွဲဘိထံနီၤ. ခီနီၢ်ကၠိဖိနီၤ. ကဲ ဒီပုၢ်ဝဲၢ် ပမၤဘျဲးပသွဲဘိဝံၤလံနီၤ ဖဲညါဒုး ဒိးထီၣ်ပတၢ်ဖိဃိဖိဃၣ်လီၤနီၤ ဃုမိၢ်နီၤ. မ့ၢ်. ကၠီဒုးသိတချါလီၤနီၤ တၢ်နမူနသါလီၤနီၤ. ဒီးပမၤသွဲဘိတစဲးဖိနီၤ. တၢ်သူထံဂီၢ်တစဲးဖိနီၤ. မ့ၢ်. ဘျဲးနီၤ. ဘၣ်ဘၣ်. မ့ၢ်လဲၤဘၣ်ခါလၢဒုးကဝဲၤလၢကန့ၣ်နီၤ. မ့ၢ်. အဃိအဝံၤနၢ်ဃုမိၢ်နီၤ. အဝံၤ အါဘျ့ တနံၤညါဘၣ်ခါ. အါမးနီၤ. အါမးန့ၣ်ကဒီးဒဲး. မ့ၢ်မၤလၢသွဲဘိကျါ သူတဘၣ်ယဲဘၣ်. ထွဲကဒီးလီၤလံဒီး ညါဘၣ်ဖဲတၢ်လီၢ်ခံကဲးနီၤ. ညါလီၤဘျဲး ဘဒ့ၣ်န့ၣ်နီၤ. ကဒီး ကဒီးဒ်တနံၤညါန့ၣ် ဖးညါယဲနီၤ ဃုမိၢ်နီၤ. မ့ၢ်အါယဲ ဒ့ၣ်တသွါဘၣ်. အလီၤဒ့ၣ်ပြံ. ဒ့ၣ်ပြံ. ကဒီးလီၤလံဒီး ကဒီးလီၤထံဂီၤဒိလီၤဂ့ၤထံဃီလီၤန့ၣ်. ဂ့ၤထံဃီလီၤကန့ၣ်. မ့ၢ် မုၢ်န့ၣ်ဆၢ မုၢ်ဂၤဧၢ အဘၣ်တကိးဒီးမံၤလၢဒဲးနီၤ. မံကတၢၢ်နီၤ ဃုမိၢ်နီၤ. မံကတၢၢ်. လီၤတံၢ်ကျါလီၤနီၤ ဃုမိၢ်နီၤ. လီၤကယီကဲးနီၤ ဃုမိၢ်နီၤ. ကဒီးနုာ်နုာ်လီၤဒီး ကဒီးထွဲ ညၣ်လံညၣ်ဖျိ ညၣ်လံဘျုးဘိယဲနီၤ တနံၤညါ. မ့ၢ်. ဖဲဒၣ်ဆိကၠိနီၤ ဃုမိၢ်နီၤ. မ့ၢ်. ကဆိထံဖိနီၤ ဒီးဘၣ်. ကဲ ဒီပုၢ်ဒီဝဲၢ်နီၤ ခါခါဒုး မံဒီးကယီကယီလံနီၤ ပကဖၢလီၤတၢ်နမူလီၤနီၤ ဃုမိၢ်နီၤ. မ့ၢ်. တၢ်ပ့ၤနီၣ်ဖၢလီၤဆိ sorry လီၤနီၤ ဃုမိၢ်နီၤ. နီၣ်ဘၣ် ကဲနီၤ. ဘၣ်ဘၣ်. နမူဝဲနီၤ. နမူနသး သၢဝဲသၢဝါဒီးမူသးလီၤလံဒီးဘၣ်. မၤလီၤဒီး ကဲကဲတံၢ်ကဲးနီၤ ဃုမိၢ်. ဝံၤနီၤ. အီၣ်ညီနုၢ်တၢ်အီၣ်ဝံၤနီၤ. ဘၣ်ပလဲၤလဲၣ်. တံၤသူအီၤန့ၣ်. မ့ၢ်ဘၣ်ကၠီဘၣ်လၢဒၢးအီၤ, ဘၣ်လၢပသဲသးကျါ, အဝံၤနီၤ. နမူနဆဲးလီၤ ဒီပုၢ်ဝဲၢ်, ဝဲဒၣ်, နဃုမိၢ်နီၤ. လီၤလီၤဝံၤမး ဒီပုၢ်ဝဲၢ်, လီၤဒီပုၢ်ဝဲၢ် ဝဲဒၣ်, ပကဘျၢထီၣ်တနီၤနီၤ ဃုမိၢ်နီၤ, ပကဖၢလီၤဃုဒီးသွဲဘိတနီၤနီၤ, ဒီးကျါဒီးပကမၤလၢတၢ်သူ, ဖဲကတိၤလီၤနီၤ, ခါတနီၤနီၤ, ဘၣ်ကန့ၣ်, ဘၣ်, တၢ်ကမၤဃုဒီးသွဲဘိနီၤ, ဒ့ဘ့ကမၤတၢ်ဒဲးဟီနီၤ, မၤဒီးသွဲဘိပှဲၤကဲနီၤ, ဒီပုၢ်ဝဲၢ်သွဲဘိလီၤလံ တညါဒုး ပမၤအါထီၣ်မိၢ်သး တၢ်မၤအါထီၣ်သိကဲးကါခုမး, လိၣ်လီၤတၢ်လၢသိအံၤဒီး, လီၤ ဃိအီၤဒီး, ယၤပလီၢ်သိဘၣ်, လၢသိယၤ, အဝံၤလံ, အဝံၤလံနီၤ, ဘၣ်နီၤ, ဘၣ်, သိအါလံမ့ၢ်က မ့ၢ်တပၢၢ်လီၤအါထီၣ် လီၤအံၤတၢ်ကီၢ်ဆၢလီၤနီၤ. တနံၤညါတၢ်တံၤတဟဲထီၣ်လၢဒဲးမးနီၤ. တံၤထီၣ်ဘၣ်လၢ ဝံၤလီၤ ဒီပုၢ်ဝဲၢ် က့ဘိနီၤ, အီၣ်ဘၣ်က့ဘိကဒီးလံနီၤ. အီၣ်ဘၣ်ကဒီးလံ ဒီပုၢ်ဝဲၢ်တခီညါ, အီၣ်ဘၣ်တကိးနီၤ. ဝံၤဝံၤလီၤယၤနီၤ ဃုမိၢ်, ဝံၤ အတၢ်ကယီၤစဲးနီၤ, လီၤတံၢ်ကျါလဲၣ်နီၤ. ကယီၤလီၤလံ ဒီပုၢ်ဝဲၢ်, ဒိတၢ်ကဟဲထီၣ်စဲးနီၤ ဃုမိၢ်နီၤ, မၤဒီးကယီၤနီၤ. သွ့ဘိထီၣ်ဘီတစဲးမး ဒီပုၢ်ဝဲၢ်, ကဲန့ၣ်ဘၣ်သွ့ဘိလါတံၢ်တၢ်နီၤ ဃုမိၢ်နီၤ. ဖဲလီၤမုၢ်ဂ့ၤကမူၣ်လီၤနီၤ ဃုမိၢ်နီၤ, မၤမုၢ်ဂ့ၤကမူၣ်လီၤ ဒီပုၢ်ဝဲၢ် မုၢ်ဂ့ၤခါဒီး ယူၤဝဲအီၤလီၤဖျါသူတၢ်ဒုး, မူနၢဆၢ ဒီပုၢ်ဝဲၢ်, အါကလၢာ်ဃာ် ဃုမိၢ်, အါကလၢာ်ဘၣ်, ဘၣ်လဲၣ်နီၤ, ဘၣ်, လၢမၤအါထီၣ်သိလၢၤဝဲလဲၣ် ဃုမိၢ်နီၤ, ဘၣ်လဲၣ်နီၤ, ဘၣ်, ဝံၤဝံၤလီၤအံၤ ဒီပုၢ်ဝဲၢ်, သွ့ဘိဝံၤဒီးကဒီးနီၤ. ဝံၤဝံၤလီၤနီၤ ဃုမိၢ်နီၤ, ကဲပကကၠီလီၤလၢယၤ ဃုမိၢ်ဘၣ်လီၤတၢ်န့ၣ်, မၤလီၤမုၢ်ဂ့ၤသၣ်ဘျီဒုး, မ့ၢ်အကါန့ၣ်သး, ထွဲလီၤန့ၣ် ကဒီလီၤန့ၣ် ပဝဲမံၤထီၣ်ပာ်လံဒီး, သွ့ဘိလီၤပချီမံၤဝံၤလံဒီး, ဘၣ်လံနီၤ, ကဲလံနီၤ, ကဲဒီပုၢ်ဝဲၢ် ပကကၠီလီၤလီၤ ပကဆီၣ်ထီၣ်က့ၤလၢပကွံဒုၣ်ယၤဒုၣ်ဟီနီၤ, ပကသွဲၣ်လီၤယၤဒုၣ်လီၤနီၤ ဃုမိၢ်နီၤ. သွ့ဘိဝံၤဒီး အထံတအိၣ်ဘၣ်ဒီး, အထံတအိၣ်ဘၣ် ဒီပုၢ်ဝဲၢ်, ကဲမုၢ်ဂ့ၤတိၤလီၤမးနီၤ, မူနၢဆၢ ဒီပုၢ်ဝဲၢ်, အဘၣ်တကိးနီၤ. စီလီၤယၤဒုၣ်လီၤနီၤ ဃုမိၢ်နီၤ, စီလီၤလီၤဖီထီၣ်ဃုာ်ဒီး ဆွဲၣ်ဃ့ကဒီပျၢ်ဃီဃီလီၤနီၤ. ကဲ ဒီပုၢ်ဝဲၢ် ကစီလီၤဆိန့ၣ်နီၤ, စီလီၤဘၣ်တကၠိၢ်ဖိဝဲဘၣ်ဒီး ဃုမိၢ်နီၤ, ကနီၣ်ကၠိၢ်ဖိနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခဲဒီးစီလီၤယၤဒုၣ်ဝံၤလံနီၤ, ပကမၤလီၤဃုာ်ဒီး ဆွဲၣ်ဃ့ကဒီပျၢ်ဃီလီၤနီၤ ဃုမိၢ်နီၤ, တၢ်လၢပတဘိးအါထီၣ်သိလၢၤဘၣ်နီၤ. ဖဲလၢအံၤတၢ်တၢ်ပၢၢ်ဆၢလီၤနီၤ, ဖဲလၢအံၤတၢ်တၢ်ပၢၢ်ဆၢဘျီ ပဆူထီၣ်ထံတစဲးဖိ ဒီပုၢ်ဝဲၢ်, ဝံၤဝံၤလီၤ, ဝံၤဝံၤလီၤ, တၢ်အီၣ်ဃုာ်ထံစဲးစဲး တၢ်ထံဘီစဲးစဲးလီၤနီၤ ဃုမိၢ်နီၤ, ဝဲဒၣ်ဝံၤဝံၤလီၤ ဒီပုၢ်ဝဲၢ်, မၤတထံဒီးနိပျၢ်ဃီဃီလီၤနီၤ ဒီပုၢ်ဝဲၢ်, တၢ်အီၣ်ညီညီလၢဝံၤဝံၤလီၤနီၤ ဃုမိၢ်နီၤ, ညီညီလၢဝံၤကတၢၢ် ဒီပုၢ်ဝဲၢ်ဒၣ်အါနီၤ. ကဲပကဒိးထီၣ်ဒီပုၢ်ဝဲၢ်နီၤ, ဝဲဒၣ်ဝံၤလီၤတ့ၢ်ကျးလီၤ, ဆၢကတီၢ်ပဒိးဟီဒီး ပကဆူလီၤပာ်ပမိၢ်ဂ့ၤသၣ်ဖျၢၣ်ခံဖျၢၣ်လီၤ, ပကမၤအီၣ်ပဘၢခါချီအဃိနီၤ ဃုမိၢ်နီၤ, ဝံၤဝံၤလဲၣ်နီၤ, ဝံၤဝံၤလီၤ. မိၢ်ဂ့ၤသၣ်ဖျၢၣ်ခံဖျၢၣ်လီၤနီၤ ဒီပုၢ်ဝဲၢ်, ခီတၢ်အဃိယဲန့ၣ် မိၢ်ဂ့ၤသၣ်ဖံးဘၣ်ကဲလံနီၤ, မိၢ်ဂ့ၤသၣ်ယုၢ်အံၤကဟဲယီၤယီၤယဲၢ် ဃုမိၢ်နီၤ, ပတၢ်သူထံဒုးတကလးဟီဒံးဘၣ်ဒီပုၢ်ဝဲၢ်, ဝဲဒၣ် ခီနီစဲးဖိနီၤ, တၢ်သူထံလီၤ, မ့ၢ်ကလးဒီး မ့ၢ်သးတီလဲၣ်တစဲးဒီး, မ့ၢ်ကလးဟီဘျီ မ့ၢ်သးတီလဲၣ်တစဲး ခိးဒီးကၠိဖိနီၤ ဒီပုၢ်ဝဲၢ်နီၤ, မၤဘျဲးဆိတၢ်မိၢ်ဂ့ၤသၣ်တၢ်နမူန့ၣ်နီၤ, ကဲ ဒီပုၢ်ဝဲၢ်နီၤ ခဲခါဒီး ပယၤဒုၣ်ဒီး ကလးထီၣ်ဘၣ်ဂီၢ်လံနီၤ, ဝဲဒၣ်နီၤ ဃုမိၢ်နီၤ, ဆွဲကဒီးယၤဒုၣ်ကသူဒီပုၢ်ဝဲၢ်, တ့ကျးလီၤဒီပုၢ်ဝဲၢ်နီၤ, တ့ကျးဝံၤဝံၤဘဲဘဲ, ပာ်ယဲ နမူနၢဆၢဒီပုၢ်ဝဲၢ်, လံကျးဒီး ခိၣ်သၣ်ဃ့တူလံနီၤ ဃုမိၢ်နီၤ, ဒ့ၣ်ဘီခီၣ်နီၤ ဒီပုၢ်ဝဲၢ်နီၤ, ဝံၤဝံၤလီၤနီၤ, ဝံၤဝံၤ, ဆွဲဃ့ကဒီး ယၤဒုၣ်မံလဲၣ်နီၤ ဃုမိၢ်, မံကၢ်ဃုဘၣ် ကလးခိးခီဒီး, ဃုမိၢ်, ဆၢဂ့ၤမးမုၢ်, လီၤတ့ကျးလီၤဒီပုၢ်ဝဲၢ်, တဲအါလၢၤဘၣ် ပကကၠီလီၤလီၤနီၤ ဃုမိၢ်နီၤ, ပကကၠီလီၤဘျီဒီး ပကဒိးထီၣ်ပဘၢခါလီၤယၤ ဃုမိၢ်, ယၤဒုၣ်ကသူဝံၤဝံၤလီၤ, အဘၣ်တကိး, လူဒဲး, ဆံးဆံးနီၤ, ဘဲလံ ပညါဒုးနီၤ မံမံပှ့ၤဝံၤနီၤ, ဝံၤဝံၤဒီး ပကချီထီၣ်ပထံချီဘၢခါလီၤနီၤ ဃုမိၢ်နီၤ, ဘၢခါဒီး ပကဒိးထံချီလီၤဒီပုၢ်ဝဲၢ်, ပဒိးထံချီဘျီဒီး ပကဖၢလီၤဆိတၢ်နမူနသးနီၤ, မ့ၢ်ကလးထီၣ်ဘျီဒီး, ဒိးဘၣ်ထံချီလံ လၢပကချီဃုာ်အီၣ်ပဘၢခါဂီၢ်နီၤ ဒီပုၢ်ဝဲၢ်, မ့ၢ်, အါ, မ့ၢ်ဒီး, ကဲဒီးနီၤ, အိၣ်ဒီးတပိာ်က့ၤဒီးကလဲၣ်, ဘၣ်နီၤ, ဘၣ်, အဝဲမိၢ်ခါခါခံပူၤလီၤညါကဲ ထံန့ၣ်ဖးအါညါ, မ့ၢ်, ထံဖိနီၤ ဒီပုၢ်ဝဲၢ်, ကဲခိးထံဖိဒီပုၢ်ဝဲၢ် တုၤလၢပထံချီကလးထီၣ်မး ပကဖၢလီၤတၢ်နမူနသးနီၤ, မ့ၢ်, လၢမ့ၢ်ကလးဘၣ်ဂီၢ်မး ပဖၢလီၤပဘၢခါနီၤ ဃုမိၢ်နီၤ, မ့ၢ်, ခိးနီၢ်ကၠိဖိနီၤ, မ့ၢ်, ဒီပုၢ်ဝဲၢ်နီၤ ခဲဒီးထံချီကလးဘၣ်ဂီၢ်လံနီၤ, ပကဖၢလီၤတၢ်နမူနသးလီၤနီၤ, ဝဲဒၣ် ဒီးမိၢ်ဂ့ၤသူမိၢ်ဂ့ၤသးလၢပကအီၣ်ဃုာ်အီၣ်ဂီၢ်နီၤ, မ့ၢ်ဟဲဖဲဘၣ်လီၤနီၤ, မ့ၢ်, ဟဲဒိကလၢာ်ဘျီအီၣ်ဃုာ်တဘူၣ်ဆ့ဘၣ် သးပှၢ်ထီၣ်ကဲနီၤ ဃုမိၢ်နီၤ, မ့ၢ်, မၤဒီးနီၢ်ဝီၤပိၢ်နီၤ ဒီပုၢ်ဝဲၢ်, ပဆူဘျဲးဃုာ်နီၤ မုၢ်ကီး, ပသဲဝါနီၢ်ဝီၤပိၢ်ဒီးမိၢ်သံသိနီၤ ဒီပုၢ်ဝဲၢ်, မ့ၢ်, လီၤတံၢ်လီၤနီၤ ဃုမိၢ်နီၤ ပသဲဝါပာ်ကဲ ဃုမိၢ်, မ့ၢ်, ပကဟ့ၣ်ဒုးကလးလၢဘၣ်ဂီၢ်ပြး ပကဖၢလီၤအံသၣ်တၢ်ဖီၣ်ဆၢလီၤနီၤ ဃုမိၢ်နီၤ, မ့ၢ်, ဖၢလီၤ, ပကဖၢလီၤဘၢခါလီၤနီၤ, မ့ၢ် လိၣ်မးကယီၤကၢ် ဃုမိၢ်, ဘၢခါ, ဘၢခါလိၣ်ကယီၤဘၣ်ဃုဘၣ်, လိၣ်ဘၣ်နီၤ, မ့ၢ်, အံသၣ်ဘၣ်ကန့ၣ်, ဘၣ် ဖၢလီၤဘၢခါလီၤနီၤ, ဖၢယၤဃုဘၣ်, ဘၣ်လံနီၤ, မ့ၢ်, ဘၢခၣ်ဒ်ခဲနံၤညါဒ်နၢၤ, အါကတၢၢ် ခဲလၢာ်ခဲဆ့န့ၣ်နီၤ, ဘၢခၣ်ဒ်အါနမးဒ် တၢ်ဖိဃူဖိဃါဃၣ်ဃၢၤနီၤ, မ့ၢ် ဘၢခၣ်သ့ၣ်နၢၤနၢၤ ဒီပုၢ်ဒီဝဲၢ်, ခုၣ်မိၢ်သ့ဃၢၤဝဲဒ်ဖးန့ၣ်လီၤဝဲ, ကၠီမံ အီ ထံလၢခါဘၣ် ထံကထံဝံသိလီၤ, မ့ၢ် အတၢ်ကဝံသိနံၤလီၤနီၤ, မ့ၢ်နအံၤဒ်နဃၢဘၣ်လၢၤဘၣ်ဝဲဒီး, မ့ၢ်ဝံသိဆၢဘဲ, ဘၢခၣ်ဒ်ဒီပုၢ်ဒီဝဲၢ်, ဒီပုၢ်ဝဲၢ် ထံဆးလီၤဝဲ, ကဲ ဒီပုၢ်ဝဲၢ် ပကဟ့ၣ်ကလၤဆိပျၢ်ဖိနီၤ, ခီကၠီလၢကလၤဘၣ်ဂီၢ်ကဲးဒီးပကကၠီလီၤလီၤနီၤ ပကခွဲးပၠီက့ၤသီခါဒီး, မ့ၢ်ကၠိဖိနီၤ, ကဲ ဒီပုၢ်ဒီဝဲၢ်နီၤ ခါခါဒ်ပဘၢခၣ်ဝ့ၢ်ဒီး မံၤန့ၣ်နီၤ ဃုမိၢ်နီၤ, ဝဲဒ်သ့ၣ်လဲၤလဲၤ ဒီပုၢ်ဝဲၢ်နီၤ, ဘၢခၣ်ဝ့ၢ် ဘၢခၣ်ချီထံ ဖးန့ၣ်လီၤယၤဃုမိၢ်, ဖးန့ၣ် နမူနၢဆှၢဂ့ၤမး ဒီပုၢ်ဒီဝဲၢ်, အဃိပျးဝဲဒ် ဒီပုၢ်ဝဲၢ် အအံၤကခးဒ်ကဲးကဲးဒ်ယၤ, ပှၤဃိပျးဒ် ဝံၣ်အဃုဘၣ် ပှၤမ့ၢ်ဝံၣ်အတခါဒ်တဲလဲၣ်တဂ့ၤ ဃုမိၢ်, ဝံၣ်တဲတဲဝံၣ်လီၤတံၢ်ကျးမ့ၢ်ဝဲ ဝံၣ်တပှၢ်ဒီပုၢ်ဝဲၢ်, ပတတဲအါလၢၤဘၣ် ပကကၠီလီၤလီၤ ဝံၣ်ဘဲဘဲ ဒီပုၢ်ဒီဝဲၢ်, ဘၢခၣ်သ့ၣ်နၢၤနၢၤတနံၤညါ, ဘၢခၣ်သ့ၣ်နၢၤနၢၤတနံၤညါ, ဘၢခၣ်ဘၣ်တီၢ်ယဲၢ် ဃုမိၢ်နီၤ, မ့ၢ်ဘၣ်တီၢ် ယဲၢ် ပကကၠီလီၤလီၤနီၤ ဃုမိၢ်နီၤ, ဒီပုၢ်ဝဲၢ် ဝံၣ်ကတၢၢ်လီၤအံၤ, ပှၤပတတဲအါလၢၤဘၣ် ကဘျၢခီလီၤ ပကခွဲးသွံထီၣ်ဝံၤတၢ်ဒိးဖဲမီၤခါတဘ့ၣ်ပူၤလီၤနီၤ ဃုမိၢ်နီၤ, ဘျၢခီဆိဒ်နီၤ ဃုမိၢ်နီၤ, ကဲ ဒီပုၢ်ဒီဝဲၢ်နီၤ ဘျၢခီလီၤဘၢခၣ်ဝံၤလံနီၤ ပညါညါ, ဘၢခၣ်တၢ်သူထံ ဝံၤလၢာ်လံနီၤ ဃုမိၢ်နီၤ, ဒီးမ့ၢ်ဂ့ၤတီနီၤ, ပကခွဲးသွံထီၣ်က့ၤသီခါဒီးလီၤ ဒီပုၢ်ဝဲၢ် ကမၤတသိတစဲးပံနီၤ ဃုမိၢ်, ဘၣ်ဒီးကဝံၣ်ဃာ်ဃ့န့ၣ် ဆိကမိၣ်ဟီဒုး ဃုမိၢ်, စဲးပံလဲၣ်ဝဲဒုး, မ့ၢ်တၢ်အိၣ်တကဲပူၤဒီး လီၤဘၣ်တၢ်ဒိးတံၤသဝီလံနီၤ, မ့ၢ်, ကဲ ဒီပုၢ်ဝဲၢ်, ပကခွဲးသွံထီၣ်ကဲလီၤခီနီတကၠိဖိနီၤ, လၢမံလီၤဒီး ပကကၠီလီၤလီၤအီၣ်ဘၣ်တကိးမံၤလီၤနီၤ, ကဲ ဒီပုၢ်ဒီဝဲၢ်နီၤ ခါခါဒ်သီခါဒီးဘဲလံနီၤ အိၣ်ဒီးက့ၤမိၢ်လိၣ်ကိၢ်ကိၢ် ဒီပုၢ်ဝဲၢ်, ကဲဖိက့ၤလီၤနီၤ ဃုမိၢ်နီၤ, ဘၣ်တမီၤလီၤယၤဃုမိၢ်, ဘၣ်က့ၤတမီၤဒီးဃုမိၢ်, မ့ၢ်ယမုၢ်ကီၢ်တပူၤဒီး, တမီၤဘၣ် ဃုမိၢ် တမီၤယူၤတန့ၢ်ဘၣ်ဖျဲၣ်တဲ, ကဲ ဒီပုၢ်ဝဲၢ် ပတတဲအါဘၣ် ပကၠီလီၤသီခါဒီးလီၤပအီၣ်ဘၣ်တကိးမံၤဟီနီၤ, ဝံၤလၢာ်လံ ပညါန့ၣ်နီၤ, လၢဒီပုၢ်ဝဲၢ် ပတၢ်အီၣ် ဘၢခၣ်, ဘၢခၣ်နၢၤနၢၤ, ဘၢခၣ်နၢၤနၢၤတနံၤညါ ဘၢခၣ်ချီထံ, ကဒီးဒီးသွံဘိ ဒီးဖျါဃာ်ကဲ မိၢ်ဂ့ၤသးအူနီၤ ဒီပုၢ်ဝဲၢ်နီၤ, ဘၣ်ဒီးအကဲလ့ၣ် ကဒီးဒီး, ညၣ်ဒီး ဒ့ဘီခီနီၤ ဃုမိၢ်နီၤ ယၤပျိဝံၣ်ပှၢ်ဆၢပှၢ်ဒီပုၢ်ဝဲၢ်, ဘဲဘဲ, ဘဲဘဲလၢယၤဃုမိၢ်, ဘဲဘဲ, နဆိကမိၣ်ကဝံၣ်လီၤတံၢ်ဧါဃုမိၢ်, ကဲ ဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိးမံၤဟီဒီး, ကဲ ဒီပုၢ်ဒီဝဲၢ်နီၤ ခါခါဒုး ပတ့အီၣ်တ့အီၣ်ဝံၤလံနီၤ ဃုမိၢ် တၢ်အီၣ်ဒုးဝံၣ်လီၤတံၢ်လီၤ ဒီပုၢ်ဝဲၢ် တနံၤညါဒုး ကျိးတဘ့ၣ်ဘ့ၣ်တဖးန့ၣ်လီၤ အိၣ်လၢတံၤဒဲးဒုးအံၤ, အဝဲဒၣ်ဒုး တၢ်ဒိးတၢ်လၣ်နီၤ ဒီပုၢ်ဝဲၢ်အံၤ, အဝဲဒၣ်သ့ၣ်ညါအုၣ်ကၠီဒီး အကံခိၣ်ထံဒိးနီၤ ဃုမိၢ်နီၤ နၢၤနၢၤလီၤနီၤ ဃုမိၢ်နီၤ, လ့ၣ်ဒီပုၢ်ဝဲၢ်, အကဲ သွံဘိဒီးကဒီးနီၤ ဒီပုၢ်ဝဲၢ်နီၤ, ကဲမိၢ်ဂ့ၤတိၢ်လီၤမး ဒီပုၢ်ဝဲၢ်, ဘၢခၣ်ဝ့ၢ်ဒုးဖးန့ၣ် ချီဃိးထံ လီၤ ဒီပုၢ်ဝဲၢ် ဝံၣ်ဖှံလီၤဝဲ ဝံၣ်ဖးန့ၣ်နီၤ ဃုမိၢ်နီၤ, တနံၤညါဒုးလီၤတံၢ်ဒီပုၢ်ဝဲၢ်, ဆွဲကဒီးညၣ်လံၣ်, ဆွဲကဒီးညၣ်လံၣ် ယၤပျိဒ့ဘီခီ ဝံၣ်လီၤတံၢ်ကျးဒီပုၢ်ဝဲၢ်, ဖးန့ၣ်လီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်ကိးဂၤဒဲး, ယၤဒုးဒီးသီခါဒီးခၢၣ်သွံ ဝံၣ်ဖးန့ၣ်နီၤ ဃုမိၢ်နီၤ, တၢ်ဘျုးလီၤ, ဆီတၢ်ကမၣ်စဲး ဆီတၢ်ကမၣ်စဲးဝံၣ်ဘၣ်ထီၣ်သ့ ဃုမိၢ်, အလီၤတံၢ်လီၤ ကဲ ဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိးဟီ, ပတဲအါယံာ်ပထုးကဖၣ်တၢ်တဘၣ်လၢၤဘၣ်နီၤ ဃုမိၢ်နီၤ, ခိၣ်ဟူးခါဟူးလၢလံ, ကဲ ပအီၣ်ဘၣ်တကိး ဒီပုၢ်ဝဲၢ် ဝံၣ်ဝံၤလီၤအံၤ တနံၤညါ, ဖးန့ၣ်, တၢ်ဘျုး, ပှၤဝဲဒုးဝံၣ်ဝံၤလီၤ ဒီပုၢ်ဝဲၢ် သွံဘိဝံၤဒီး အီၣ်ဘၣ်ဘၣ်ဖးယံာ်လံနီၤ ဃုမိၢ်နီၤ, တဲဒီပုၢ်ဝဲၢ်တပျံၤဘံဘူလံနီၤဝဲ, ယလဲၤထီၣ်နၤလိၣ်လ့ကပၤန့ၣ်, မ့ၢ်ဝဲ, ထီၣ်လ့ကပၤဘၣ်တအိၣ်လၢၤဒီး ဃုမိၢ်, ကဲ ပယၤဘၣ်တကိးဟီ ဒီပုၢ်ဝဲၢ် ဝံၣ်ဝံၤလီၤနီၤ ဃုမိၢ်နီၤ, ဒီပုၢ်ဝဲၢ် ယဘိးယမုၢ်ဂၤက့ၤကိးဂၤနီၤ, ဝံၣ်ဝံၤလီၤ အီၣ်ဘၣ်တကိးဒီးမံၤလၢဒဲလၢထံခံ နပၢ်ဘၣ်ကၢန့ၣ်ထီၣ်ဘှဲး, နမ့ၢ်ပၢ်နဒိယၤဘျီထီၣ်တဘူၣ်ဘၣ်. ဝံၣ်မး, ဝံၣ်လီၤတံၢ်လီၤ ဃုမိၢ်နီၤ, သီခါဒီးလီၤဒီး, ဝံၣ်ဖးန့ၣ်ဒီပုၢ်ဝဲၢ်, ဝံၣ်သိးဆဲးနၢမူလီၤဘၣ်, အီၣ်ဘၣ်တကိးနီၤ, ဝံၣ်ဝံၣ်ဆၢဆၢ, သီခါဒီးဒီပုၢ်ဝဲၢ် ဒီး သွဲဘိဝံၤလၢလီၤတံၢ်ကျး, ဝံၣ်တပှၢ်, ခါလၢကလံၤဟဲဖးဒိၣ်, အီၣ်ဘၣ်တကိးဝံၣ်မး, ဝံၣ်ကိးမး, ဘၣ်ခါဝံၤ ဆံဆံပျံၤ, နၢမူမးဒီးဖဲဘၣ်ခါ, နၢမူမး, ဘၣ်ခါတ့ၢ်နီၣ်ဘၣ်ပိ, ယမၤဒီးနီၢ်ပှၤပှၢ်တက့ၤကဒံး, ဝံၣ်မး, ဝံၣ်မး, ဒီးဝဲ, က့ဘီလၢ, ယၤဒ့ၣ်ကသူ ဝံၣ်တပှၢ်, ညါလံ, ညါလံနီၤ, တၢ်ဘျုး တနံၤညါ ပမ့ၢ်ညါလံဘျၢဘိယဲဒီးဝဲ ဃုအီၣ်ဃးအီၣ်ဒုးဘၣ်တီၢ်ဂ့ၤမး, ဘၣ်တီၢ်ယဲန့ၣ် ဃုမနီၤ, မ့ၢ်ဃုအီၣ်မုာ်မးဒီးဝဲ အီၣ်ဒုးဝံၣ်လီၤတံၢ်ကျး, ဃုအီၣ်မုာ်မုာ်အီၣ်ဝံၣ်ဝံၣ်လီၤဒီးဝဲဝဲ ဝံၣ်ကီးမီ ဃုမီ ဆၢမးဆၢမုၢ် တၢ်သူထံတပၢၢ်သ့, ခါဝံၤလၢဝံၣ်တပှၢ်ဒီးဝဲ, ထံဆၢလၢခါ ခါဆၢပှၢ် အီဒုး, နီၢ်တံၢ်ကျးကမီ, ဝံၣ်မး အဝံၣ်တခါတမံၤနီၤ, ပှၤလၢပှဲၤဝံၣ်ဝံၤလီၤအံၤ, ယၤဒုးဖးန့ၣ်, တၢ်မုၢ်ကျိၤဃုအီၣ်ဝဲဒၣ်, အီၣ်ထီၣ်တနီၢ်ကွၢ်ဘၣ်ဒီး တၢ်မုၢ်ကျိၤမ့ၢ်သဲးထးခိၣ်ဒီး ကမၣ်ကၠီ, ဒိးအီၣ်စဲးနီၤ ဃုမီနီၤ. ပှၤ, ယၤဒုးဆၢမးလၢဝဲ, ဆၢကွဲ, ဘဲကီးမီဒီးဝဲ ဘၣ်ဃးချီထံဒုး, ဖးန့ၣ် လီၤတံၢ်ကျးလီၤ. ပြၢလီၤ ဃုမီ, အထံတပာ်ဘၣ်ကဒုး, ပြၢလီၤ, လၢတၢ်ယၤ ဝံၣ်ကိးမီၢ်ဒီးပှဲၤ အီၣ်ဘၣ်တကိး, ဝံၣ်မးဘဲမး, ဝံၣ်ဘဲဘဲလီၤ, မုၢ်ဂၤ, တံၤဒီပုၢ်ဝဲၢ်ကိးဂၤဒဲးနီၤ, ဝဲကၠီပုၢ်ဒဲး ပအီၣ်ဘၣ်တကိးကိးဂၤ, ဝံၣ်မး, လၢဒဲပယါန့ၣ် ဝံၣ်တပှၢ်ဃုမီနီၤ, တၢ်တသီၣ်တသဲနီတမံၤဘၣ်. ဝံၣ်ကိး, ဝံၣ်ကိး, လၢပှဲၤ အီၣ်ဘၣ်တကိးဝံၣ်တပှၢ်, ဝံၣ်ကိးမီၢ်, ဝံၣ်ဘၣ်ဒီးဃုတဘၣ်ဘၣ်ဒီးဝဲတနံၤ, ဆဲကဒီး, တဘိဝံၤ ဝံၣ်မး, ဝံၣ်မး ဒီပုၢ်ဝဲၢ် အီၣ်ဘၣ်တကိးကိးဂၤ ယမုၢ်ဂၤတံၤနီၤ, မ့ၢ်, ဝံၣ်ကိးမီၢ်, မ့ၢ်, ဝံၣ်လီၤတံၢ်ကျး, သီခါဒီးဒီး, ထွဲဘိဘိလီၤတံၢ်ကျးက့လီၤ ဒီပုၢ်ဝဲၢ်, ဖးန့ၣ်လီၤ. အဘၣ်တကိးဘှဲဘှဲဒီပုၢ်ဝဲၢ်, ပှၤဝဲ, တၢ်အီၣ်နနၢ, ကမီနီၤ, ဝံၣ်ဖးန့ၣ်, ဝံၣ်ဘဲဘဲ. မ့ၢ်ဘၣ်ခါလီၤဒီး ယမ့ၢ်ပၢ်ဒီး ယမိၢ်ကစဲးဝဲဃးဃ့န့ၣ်ဝဲနီၤ, လီၤတံၢ်ကျး, ဘဲမး, ဝံၣ်သိးဝဲ, ဝံၣ်သိးဆၢဘဲ ဘၣ်ဃးဝံၤတဝံၤဒီးဝဲ, လီၤတံၢ်ကျးလီၤ, ဝံၣ်မး, ဒီပုၢ်ဒီဝဲၢ်မ့ၢ်အီၣ်သ့လီၤတံၢ်ကျးလီၤ, လီၤတံၢ်ကျးဒီပုၢ်ဝဲၢ်, ဝံၣ်ကိးမီၢ်, ကလဲၤဃုယမိၢ်တနံၤနီၤ ကမီနီၤ. မ့ၢ်ဃုနီၢ်မိၢ်ဘၣ်လဲၤဘုကဲး, လီၤဒဲဘိ, အဘိမး, ဘုကဲး. မ့ၢ်ထီၣ်လ့ကပၤအိၣ်ယဲၢ်ဘၣ်, အိၣ်ယဲၢ်ဘၣ်. မ့ၢ်လ့ကပၤလီၤ နမ့ၢ်ဘၣ်မံၤပှၢ်ထီၣ်, အမီၤလံၤလီၤကျီဘၣ် နက့ၤပုၢ်ပုၢ်အယၤဘၣ်လၢလ့ကပၤလီၤ. ဘၣ်ခးဒီးတဝဲဝံၣ်တပှၢ်အံၤ, ဖးန့ၣ်, ဝံၣ်မး, ဝံၣ်မး, ဘဲမး, ကိးမီၢ်လီၤတဝဲ, တံၢ်ကျးလီၤ. တဝံၣ်ဘၣ်ဒီးဃုတဘၣ်နီတမီၤဘၣ်နီၤ ဃုမီၤနီၤ. ယၤဒုးတဆှၢဃံကဒီသ့ဖးန့ၣ်လီၤဒီပုၢ်ဝဲၢ်. ဝံဘၣ်ဃုတဘၣ်ဘၣ်. ဆၢမးခံဃုထံဒီး, ဆၢမး, ဘၣ်ခါလၢဝံတကျါလီၤ ဝံကိးမး. ကွၢ်အီၣ်, ယၤဒုးဒီး, အိၣ်ဒၣ်ယုၢ်ယဲၢ်ကဲး sorry နီၤ ဒီပုၢ်ဝဲၢ်နီၤ. ဆၢ, အကယဲၢ်အိၣ်ကဲး, ယၤဒုး, ယၤန့ၣ်လဲၣ်. ပကျိာ်ဒဲးဘိန့ၣ် ဘၣ်ခါနၢၤနၢၤယဲၢ်ဘၣ်, ဘၣ်ခါနၢၤနၢၤလဲၣ်, မ့ၢ်လဲၣ်မ့ၢ်ဂီၤ, မ့ၢ်လဲၣ်မ့ၢ်ဂီၤဒီး, ဟးက့ၤဘၣ်ဆူကဲးမး, မ့ၢ်, လဲၤဂီၤဘၣ်နီၢ်မိၢ်ဒီး, ဟးဝဲကဲဘၣ်တၢ်ကိၢ်, မ့ၢ်, ဃုအီၣ်ဘိဘိမုၢ်မး. ဒီပုၢ်ဝဲၢ်, လၢဘိဝံၤတဝံၤကိးမး, ကိးမး. ကိးမး ဆဲးကိးမး. သ့ၣ်ညါအုၣ်ကၠီလၢမ့ၢ်, လၢဟဲကၠုၣ်လီၤတထံၣ်ဘၣ်မုၢ်ဘၣ်, အကၠီမဲာ်ခွဲး, ကၠုၣ်လီၤဃုာ်ဒီးအကဲ, ထံခိၣ်ထံဒီးဒီး, သီခါဒီး, သီခါဒီး. မ့ၢ်ကၠုၣ်လီၤထံဘၣ်အလီၤဘဲး, ဒီပုၢ်ဝဲၢ်ဝံတပှၢ်, ဝံကိးမး, ဆၢမး, ဆၢမးနီၢ်ခိမးနီၤ, ဘၣ်ခါဒံး, ဝံမးဒီပုၢ်ဝဲၢ်, တနံၤညါအီၣ်ဘၣ်မ့ၤဆိကဲး, လွံၢ်နၣ်ရံၣ်ဘျဲၣ်အီၣ်ဘၣ်မ့ၤကဲလီၤဒီပုၢ်ဝဲၢ်, မ့ၢ်. နကဝဲတၢ်ဒီးယမိၢ်ဒီးမုၢ်အဒါ, နမုၢ်ဆါမိၢ်ဒီး, မုၢ်အဒါခိးဝဲကဲဒံးဒီးယမိၢ်, မုၢ်ဆါမိၢ်မၤတပ့ၢ်လၢၤ, ယကနိးခီကနိးလၢကၠီ, ကၠီမ့ၢ်တဲနီၤ. မုၢ်, နီၢ်ဒိလၢအတၢ်အိၣ်ဆူၣ်အိၣ်ချ့က့ၤလီၤဘၣ်ဒီး, နီၢ်ဒိ, နီၢ်ဒိမးမုၢ်အဒါဒီးနီၢ်မိၢ်နီၤ, မ့ၢ်, မ့ၢ်, အလီၢ်ဖိအါယဲၢ်ဘၣ်ဒီး, မုၢ်ဂၤ, လီၤကဲ, မိၢ်တဂၤတနဂ့ၤ ဖိဃိးဂၤယဲၢ်, ဖိတကလီၤ. ဒိတၢ်ကဲဘၣ်ယဲၢ်, မ့ၢ်မနုၤဃုမး, မ့ၢ်, ဒုးထံဒီးလီၤမသဲးလဲၤလီၤ, ဖးန့ၣ်ဒီးနၤန့ၣ်, မ့ၢ်ဂီၤညါဟဲဒဲးန့ၣ်တစးဃီဒီး, ပှၤယၤဒုးဒုးအီၣ်ဒုးအိၣ်ဒီးကယိကယဲၢ်ကဲးနီၤ ဒီပုၢ်ဝဲၢ်နီၤ sorry နီၤ, အိၣ်ဒီးကယိကယဲၢ်နီၤ, အကဲဒၣ်တဲလီၤနီၤ ဃုမးနီၤ. ဘၣ်ခါဃီခံ, မ့ၢ်မးလၢၤဘၣ်. ဝံၣ်မးဘဲမး, အဘၣ်တကိးဘှီဘှီဒီးဝဲ, ဝံၣ်မး, ဝံၣ်က့ၤဟဲက့ၤ, မ့ၢ်ယၤဃုမး, ဝံၣ်ဝံၣ်ဟဲဟဲလီၤနီၤပဲ. မုၢ်ဃီတၢ်ချံဒိၣ်နီၤ ဃုမ့ၢ်နီၤ, မၤလီၤတၢ်ကိၢ်ဆါကဲဒီး ဘၣ်မုၢ်မညီအါမးနီၤ. နဲဒၣ်နဖိကဒါန့ၣ် ဝံဖးလိာ်ဒီးနၤဘျီ, နကိၢ်မးတပ့ၢ်ဒီး ဝံမးနၢမူမးဒီပုၢ်, နပၢ်ဒီး လဲၤသူအီၤဒီး လဲၤမးနီၤ, ဝံမးနီၤ, ဝံမး, ညါလံတဘိ, ညါလံနီၤ တပှဲၤဝံဝံလီၤ, ဝံတဝါဆၢတပှၢ် ဝံတပှၢ်တၢၢ်ခမီ, အီၣ်ယၤဒုး, လဲၤမုာ်အမုၢ်ဒဲးထံ နီၢ်ဘၣ်လၢမုာ်အမုၢ်ဟီဒဲး, နီၢ်ဘၣ်လၢဖီအီၣ်ယၤဒုးဒီးဆီခံဂၤဒီး, နအီၣ်လၢဒဲးန့ၣ်, မၤဘုခါန့ၣ်နီၤ ဝံတပှၢ်နီၤ. ယၤဒုးအဆၢဒီး, ဖီဒီးဆၢဃံဒုးထံကျါ. အိၣ်တနံၤ, ပဟးန့ၢ်ဒီးလိာ်သးန့ၣ်, ပူၤဘုလၢက့ဘိတနီၤ, ပူၤဘုလၢဃုာ်တနီၤ, ဘီးဘုခဲတနီၤ ခူၣ်ဘီးက့တနီၤန့ၣ်, ဟးန့ၢ်ဒီးလိာ်သးအါဒီး, ပူၤဆိတဲဝဲဒၣ်ဘျဲ, ဘျဲဒံးဂူဒံးဂၤ မ့ၢ်ဘၣ်အီၣ်ဆီဃံဘျဲ တဲဝဲဒၣ်, လဲၤတကးဆီဃံခံဂၤဆီဃံဒံးဧါ. တၢ်ပှ့ၤဘၣ်မးဆီဃံ, ပှ့ၤဘၣ်ဝဲစၢၤနီၤ. ကီကတၢၢ်, ယအီၣ်အကဲ, သ့ၣ်ညါကၠီလံ, သ့ၣ်ညါကၠီနဘၣ်အီၣ် နဘၣ်အီၣ်ဃိဒၣ်သူထံလီၤ ခမီ, သ့ၣ်ညါကၠီန့ၣ် အဝဲမၤသး, အလီၤကတ့ၢ်, အလီၤကတ့ၢ်န့ၣ်, ဒ်သိးပဒိၣ်ဒိၣ်လီၤ, ဒ်သိးပဒိၣ်ဒိၣ်လီၤ. ဝံမး, လဲၤလံဒီးဖဲ, ပကပာ်လီၤပကျိး, ကျိးတဘ့ၣ်ဖုၣ်ဖုၣ်ဒီးန့ၣ်, သ့ၣ်ညါကၠီဒီးပဒိၣ်ကၠီန့ၣ် ကိးညါဒံးခမီ, လၢပနွဲၣ်ဖျိမးလီၤတ့ၢ်, ပတ့ၢ်ကးဝဲန့ၣ်န့ၣ်, မ့ၢ်, ဒီးဝဲဝံမး, အီၣ်ဘၣ်တခီ, ဝံခိးမီဒီးဝဲ သီခါဒီးလၢပှ့ၤလၢကံခမီ, လၢခဲန့ၣ်အံၤန့ၣ်ဘၣ်. ကဲကီးမ့ၢ်ကတၢၢ်ထီၣ်ဝံဖုအီၤတန့ၢ်ဘၣ်ဒီးနတဲ, မ့ၢ်မး, သီခါဒီးခၢၣ်သွံ သးပှၢ်ဘျီတၢ်ခါဒုးဆၢလီၤဒီးဖဲ, မ့ၢ်ဒီး, ဆၢဘၣ်တဲလီၤခမီ, လၢတၢ်ယီၤခါဒၣ်ဝံဘၣ်, ပညါဒုးတၢ်ခါန့ၣ်ဆၢလီၤ. ဝံမး, တခါဒီးသီခါဒီးနီၤ ယခါဒီးဝံခိးမ့ၢ်နီၤ, ဒီးဖဲ, ဘၢခါဒ်န့ၣ်နၢလီၤ, ဝံမး, ဝံတပှၢ်နဲမူတပှၢ်, ဆၢမး ယၤဘျီ ဝံကိးမီနၢ်ခုမီ, နၢ်ခုမီဟဲအီၣ်နၤဒ့ဘီခီ, ဒ့ဘီခီန့ၣ် လဲၤဒိလၢ ဝဲၤမူကတိၤလီၤဝဲ, မ့ၢ်, မ့ၢ်, နဝဲၤမူကတိၤလဲၤဒိဒီး, ဝံမး, ဝံသိးဒိ, ဒီးကွဲးဒိကျးခီအံၤပှၤန့ၣ်, မ့ၢ်ဃုအီၣ်နီၢ်မိၢ်တနံၤဘၣ်ဃုအီၣ်ဘၢခါလၢနနၢ, မူအီၣ်ဝဲဝံၤ, နီၢ်မိၢ်အီၣ်ဝံၤဝဲ, ပသးပှၢ်န့ၣ်အီၣ်ထီၣ်ဝံၤယၤန့ၣ်လီၤမး, မ့ၢ်ညီလံမ့ၢ်နၢဘၣ်ကါအီၤမး, ဝဲပသးပှၢ်လီၤ, အီၣ်ညီလံဘူဘၣ်, အီၣ်ညီလံဘူဘၣ်, အီၣ်ညီဂုၢ်ညါအိၣ်, အီၣ်ညီဂုၢ်ညါအိၣ်ဘၣ်, အီၣ်ညီလံညါလူဘၣ်, အီၣ်ညီငသးဘၣ်, အီၣ်ညီခိၣ်, ညီခိၣ်အီၤ. တံၤတုၤဘီမးနမိၢ်အီၤ, ဘၣ်, အီၣ်ဘူၣ်တၢ်လီၤလၢ, အဝံၤလီၤယဲ, နကးသ့ၣ်ဝံၤနဖီဟဲသ့ၣ်ဝံၤနၤ, ဝံၤမးဒီးဝဲ, အကဲသီခါဒီးခၢၣ်သွံဝံၤမး, ခါဆၢခါဆၢဝံတပှၢ်ဒီပုၢ်ဝဲၢ်, ညါတၢ်အီၣ်ဝံၣ်လဲၤလဲၤလီၤဒီပုၢ်ဝဲၢ်လၢပဂီၢ်ဒုး, ဆိကမိၣ်ပဒီပုၢ်ဝဲၢ်အီၣ်ဝံၣ်က့လီၤနီၤ ခုမနီၤ. မ့ၢ်ကိးလိဒဲးပြးလီၤယၤ. အပှၢ်သ့ၣ်အဆၢဒၣ်ဟီသီခါဒီး, အမ့ၢ်, ဒ့ၣ်ပှၢ်ထံဆၢနၤ, ဒ့ၣ်ပှၢ်ထံဆၢ ညၣ်ပှၢ်ထံဆၢနၤ, မ့ၢ်မ့ၢ် ဒီပုၢ်ဝဲၢ်, ဖိဒံဖိသၣ်ဒိၣ်လၢခံလၢ်, မ့မ့ၢ်အဲၣ်ဒီး, မုၢ်နီၢ်ပှၤဖိသၣ်ခွါပှၢ်န့ၣ်, မ့ၢ်တဲဒ့ၣ်ပှၢ်ထံဆၢ ညၣ်ပှၢ်ထံဆၢန့ၣ် မၤကြီတဂ့ၤ, ပှၤဖိသၣ်ခွါပှၢ်မုၢ်နီၢ်ပှၢ်အ့န့ၣ်ဆူၣ်မး မၤပ့ၢ်ဘၣ်, မ့ၢ်ယၤ, မၤဂ့ၤ, အ့န့ၣ်ဆူၣ်ဃိန့ၣ် ဃုမၤဝၤဘၣ်ဘၣ် မ့ၢ် မ့ၢ်ဘၣ်လၢ ယွဲယဲဟီ, တၢ်လၢပှၤအိၣ်မုၣ်ကနီၤပှၤဖိသၣ်ခွါပှၢ်လၢန့ၣ် ယွဲဝဲယဲဟီ, တၢ်ကယွဲဝဲကဲလၢကမိၢ် အဃုတဘၣ်ဘၣ်တီတီယါ, တၢ်အ့န့ၣ်တၢ်ကဲန့ၣ်, လီၤမိၢ်ပာ်ဝဲဃုန့ၣ်ကဲန့ၣ် မုၢ်မး လီၤခါဒီးဝံၣ်မးလၢ, လီၤခါဒီးစးနီၤ, စးလီၤဝံၣ်ဒီး, နၤ, ဒ်သိးနကအီၣ်ဃိန့ၣ်ဒ်တဲနၤလၢတဝံၣ်ဘၣ် နအံၣ်တန့ၢ်ဘၣ်, အီၣ်ဝဲလၢကတီၢ် တခါနနီၣ်ဂ့ၤထီၣ်, မ့ၢ်ဒၣ်ကမူ, နီၣ်ဂ့ၤထီၣ်ဒီး ဂ့ၤထီၣ်ဘၣ်ထီၣ်ဘျီ, ဘၣ်လဲၣ်, ဂ့ၤထီၣ်ဒီးလံ, ဒီးဆူချ့ဂ့ၤမး, မ့ၢ်ဝဲ, ဆိကမိၣ်ဒ်လီၤ, ဆိကမိၣ်လၢနတဲမံချုးဘၣ်ဒီး, ဆိကမိၣ်လၢကျးဒီး, ဒ့ၣ်ဘီခီၣ် Sorry, ယၤဒုးကျးပှၢ် ယိၤယဲအါ တၢ်ပယၤဘျိလီၤ, တၢ်ဒိးလၢလံ, ဝံၣ်မး ဒီပုၢ်ဝဲၢ်, ဝံၣ်မး, ဝံၣ်တပှၢ်နီၤ ခမနီၤ, အဆၢ, ယၤဘျိန့ၣ်, သွဲဘိဒီးဝံၣ်ဖးန့ၣ်လီၤ ဒီပုၢ်ဝဲၢ်, ကယဲၢ်အါ, အကယဲၢ်အါဒီးခမ, ဘၣ်ကဘျုးကိးဆၢကွ့, အဆၢဒီး, နကယဲၢ်အါန့ၣ်ကကဲဒ်သိး, နသးဝံၣ်တၢ်နကလၢမုာ်မး ယၤဘျိဆၢမးတဝဲ, ယၤဘျိလၢဝံၣ်ဝံၣ်လီၤ ခမနီၤ အမ့ၢ်တကယူၤကယၤအါကဲး ဒီပုၢ်ဝဲၢ်နီၤ, ဘၣ်အီၣ်ပ့ၤအီၣ်ပ့ၤကဲး, နီၢ်ခမနီၤ, ခမမ့ၢ်လဲၤထီၣ်လၢထံကျိဝဲဘိဘၣ်ခၢးန့ၢ်အီၣ်ချံးဘဲလီၤ, နီၢ်ဘၣ်ဒဲးပလဲၤန့ၢ်အီၣ်ချံးဖိ, ပျၢ်လီၤက့ၤ, မုၢ်ဆါခါဟးထီၣ်ဘၣ်ဖဲလီၤ, ပကျးန့ၣ်, ဟးဃုအီၣ်လဲၤအီၣ်ဝဲမုၢ်ဟါ, မုၢ်ဟါတၢ်ဟံးဘျီပျံၤထီၣ်က့ၤ ယပျံၤဂုၢ်ဖးဒိၣ် လၢကလးဂုၢ်ဖးဒိၣ်အါ, ဂုၢ်ပျံၤ, ပျံၤကဲ, တၢ်ပှၤကီဒိၣ်ဒီးပျံၤဝဲ, တၢ်မ့ၢ်ထံၣ်မၤအီၤနီၤ, မ့ၢ်ထံၣ်ဒုးမၤအီၤ, နမ့ၢ်ဆါမိၢ်လဲၤဝဲတၢ်တပၤနီၢ်ဘၣ်ဒဲး, တဲဒၣ်ထံၣ်ဝဲလီၢ်ဘိန့ၣ်, တၢ်နီၣ်သီဖုဒါဘ့ၣ်ညါ ဆၢမး ဘၣ်ခါ, အပျံၤဒၣ်လၢခါတိၤဝဲဒၣ်န့ၣ်, နီၤ, ကပျံၤဝဲဒၣ်ကဲ, လ့ခီၣ်ထံးယၤန့ၣ်အိၣ်ဝဲမး, တၢ်မ့ၢ်တၢ်အိၣ်ဝဲဒီးကလီၤန့ၣ်လဲၣ်, တၢ်ဟဲအီၣ်ဆီမးမးလီၤ, မ့ၢ် ဟဲဃုအီၣ်ဆၣ်နီၤ, ဘုဆီလၢဒဲး, ဝံၣ်မးဘဲမးဒီးဝဲ အီၣ်ဘၣ်တကိးနီၤ, အီၣ်တနံၤညါဒုးကးကးဘၣ်ဒီး, ကးကးလီၤတ့ၢ်ကျးလီၤ. အဆၢမး, ယၤဘျီထူယၤမနုၤလၢအဆၢမး, ယၤမလဲၤသ့ၣ်ညါကိးဘၣ်ဘၣ်ယၤ, အတူၢ်ဘၣ်ဒိဖးထီ ကျဲယၤမိၢ်ဂၤတၢ်, ကျဲယၤမိၢ်ဂၤလၢ တူၢ်ဘၣ်ဒိဖးထီဒီး ဆၢမး, ဖီလၢဆၢခံကဒီးလဲၣ်မး, လဲၣ်ပှၤ နအီၣ်ဆၢမ့ၢ်နတိၢ်နမူပျံၤ, နမူပျံၤဝံၤတံၢ်နီၤ, မ့ၢ်, နအီၣ်စးကဲးမး, မ့ၢ်, ဆၢဖးဒိၣ်ဘ့ၣ်န့ၣ် နီၢ်ခုဘၣ်တၢ်ဝဲဒီး, တၢ်ဝဲလၢဒီး, ဒီး, အက့လဲၣ်လိာ်ဆိကမိၣ်မၤသ့ဒီး အဲၣ်ဒိးဘၣ်လၢကနံၣ်ဒ်အၢကစၢ်, ဟဲထီၣ်မၤဂီၤပာ်မၤတပ့ၢ်ဘၣ်, ယီၣ်တဘူၣ်ဘၣ်, sorry လီၤ. လၢစုဃီဟဲထီၣ်ဘၣ်ဒံးအကမိၢ်, တၢ်အိၣ်လၢဟုးဖၢပူၤဃီဒီး, န့ၣ်နီၤ, ပဖီန့ၢ်ဖးဒိၣ်ဝဲဘ့ၣ်န့ၣ် အီၣ်ကၢ်လၢစုဃီမ့ၢ်, န့ၣ်သိးလဲၣ် ဖဲဂီၤကျါနၤ ဃါတအိၣ်ဘၣ် ကဲဖဲလဲၣ်ခါလဲၣ်ယၤတဘၣ်, ဝဲထံၣ်ဖဲဘျီလဲၣ် ဃါအိၣ်ကိးဘျီ, ဃါဝဲ, ကဲ, ယကယၤတဘၣ်ဘၣ် လၢဂီၤဒိၣ်ဘၣ်လီၤ. ဝံဖးန့ၣ်လီၤယၤကမိၢ်, ဖးန့ၣ်, ဘၣ်ခါလၢဝံတပှၢ်လီၤဝဲ, ဝံကိးမး, ဝံမၤဘဲမၤဆၢမး. ဝံဘဲဘဲဆၢဆၢကမနီၤ, ဘၣ်ခါမ့ၢ်ဘၣ်နီၢ်ဝဲသ့ဒ်လဲၣ်က့ၤ, သီခါဒီးစးအီၣ်သီခါဒီးတဘျဲၣ်, အဆၢမးဒ်န့ၣ်, အဆၢမးမးလဲၣ်ကမီၤ, တၢ်စ့ၢ်ခါ, မ့ၢ်, တၢ်မ့ၢ်အထူၣ်ဃဲ, လၢတၢ်ကိၢ်ထီၣ်နီၤမ့ၢ်န့ၣ်, ဝံကိးမီဒီးပှဲၤ, ဃုမုၢ်မုၢ်အီၣ်ဝံၣ်ဝံၣ်ကမီၤနီၤ, ဃုမုၢ်မုၢ်အီၣ်ဝံၣ်ဝံၣ်နီၤခီဆၢ, ဝံကိးမီဒီးပှဲၤ. န့ၣ်လံခိၣ်သၣ်, ယပန့ၢ်ကဒီး, အလၢဂီၢ်ပျံၤဒီးဘၣ်, အလၢဂီၢ်ပျံၤ, အနီၢ်ဒိၣ်အိၣ်ဘၣ်, ပဒီပုၢ်ဝဲၢ်ကွၢ်ဝဲက့ၤဘၣ်ဒီး, ပလီၢ်ဝဲယကဲး လၢပျူတူအါ, တလီၤကျၢၤန့ၣ်, မ့ၢ်ဒီး, တၢ်ဝံၣ်ဘျီယံၤသ့ၣ်ဟဲတုၤလီၤနီၤ, မ့ၢ်, ဟဲတုၤဝဲယၤဃုမိၢ် ပဟဲတုၤက့ၤဒီး, ကိးမီ, မ့ၢ်ကိးမီ. ဆၢမး, ကဒီးယၤဘျီ, ဝံၣ်ဝံၣ်ဆၢဆၢ, ဒီပုၢ်ဝဲၢ်, ဝံၣ်ဖးန့ၣ်လီၤတနံၤညါ, မ့ၢ်, ကမီၤနီၤ, ဝံၣ်ကိးလီၤဒဲးပြး, ပဘိဝဲဒုး, အကဲအဝံၣ်သိဒိၣ်, အဝံၣ်သိဒိၣ်, အကမူၣ်ဘဲကမူၣ်, တဒ်သိးသွဲဖးအံၣ်ဘၣ် သွဲဖးအံၣ်နၤနၢမူ, သွဲဖးအံၣ်နၢမူ, သွဲဖးအံၣ်နၤနၢမူဘျီ, ဒ်သိးထူၣ်မ့ၢ်ပှၢ်ကဲကဲဘျီ အလီၤဃးအိၣ်ဒီး, အကယဲၢ်နီၤ, မ့ၢ်လၢအလိၣ်ကယဲၢ်ဘၣ်, လၢကမူၣ်, ဝံၣ်မးနီၤ, ပာ်န့ၢ်နၤဘၣ်ခး အီၣ်ကွံာ်ဒၣ်နီၤ, ဝံၣ်တံၢ် ပံယၤဘျီယဲၢ်, ပံဘၣ်လၢတၢ်ကဘ့ၣ်ဆါညါ, မၤယၤယီၤ မၤယၤယီၤ, ဝံမးဒီးဝဲ, စၢပျံၤယၤဘျီ ဝံတပှၢ်, ဝံနီၢ်ကီၢ်ကၢ်လီၤဝဲခုမနီၤ, မၤကုာ်ကဲနီၤ, လၢကုာ်အကုာ်ဒီး, အဝံက့ၤဒီးဝဲ, မ့ၢ်အိၣ်ဒီးကယူကယဲၢ်နီၤ, အဆၢမးနီၤ ယၤပျိခါ, ဒီးလၢပလဲၤမၤအီၣ်လၢကၠီဆိဒဲးအိၣ်တခါနီၤ, ဆၢတပှၢ်က့လီၤနီၤ ယၤတခါန့ၣ် ဆၢကါအံၤနီၤ. ပှၤပူၤထံအိၣ်ဘၣ်သ့ၣ်နီၤဝံၤ, ဝံၤဝဲ, အဆၢ, ဘျီအိၣ်ဒၣ်ထံန့ၣ်, မုၢ်ဆါဟဲက့ၤလီၤလၢနီၢ်ခိ, လၢကျဲ, ထံနီၢ်ဆါလၢသးမံၤတဖု, ပှၤလီၢ်ကူလီၤဝဲဒၣ်, အသးဆၢက့ၤမး, ဆၢနမူခိမနီၤ, တၢ်မ့ၢ်အချံအါလီၤဝဲ, နီၢ်သ့, အီၣ်မ့ၢ်ကလံၤ အီၣ်မ့ၢ်ကလံၤမး, ဘၣ်ဝဲတၢ်နီၢ်သ့, ဝံၤမး, ဝံၤမး. ယၤဖးဒိၣ်ကျါသးဝံၤမး, မ့မ့ၢ်လၢယၤထူၣ်ဆံးဆံးဖိအိၣ်ကျါမး, န့ၣ်န့ၣ်အံၤအိၣ်သး, ယၤမတၤလဲၣ်, အအိၣ်ဒီးပၢ်လီၤပၢ်ကျါ, အသးမံၤတဝံၣ်ဘဲ, အီၣ်ဘၣ်လံ, အီၣ်မၤသးအဒိးဃီၤကဲဘူးကီၢ်ပူၤန့ၣ်, ဘျီမၤသးအဘူးကက့ၤကဲကဲ, အဝံၤတဒိၣ်, ဝံၤမးဝဲ, ကိးဘၣ်ဘၣ် ဆိကမိၣ်ယၤဖးဒိၣ်ဘၣ်ထီကါဘၣ်ကိးယၤမီၤလီၤ. ဝံၤကီးမီၤ, ဘၣ်ခါလီၤဒီး ဖးန့ၣ်, ဘဲကီးမီၤ, ဝံၤလီၤတ့ၢ်နီၤခမူ, ဘၣ်ခါနၤနၤဒီးဘဲမးဒီးဘၣ်, ဘဲက့ၤမး, ဝံၤတပှၢ်ဒီးဝဲ, တၢ်မ့ၢ်အီၣ်ယၤလၢ, ဘၣ်ဒိးကဲဒီးဝဲ, ဝံသးစူၤနီၤ, ဝံသးစူၤလီၤဒီးဝဲ ယၤဒုးမ့ၢ်အီၣ်ပှၤဘၣ်ဝီအီၣ်ထီၣ်လၢကီၢ်ပူၤလဲၣ် ဝဲဟဲလီၤကဲစီရံလီၤနီၤ, မၤဘၣ်ယဘၣ်နီၤ တၢ်မ့ၢ်ဒီးဝံၤတပှၢ် ဝံၤမးနီၤခမူနီၤ, ဝံၤဘဲဘဲနီၤခမူနီၤ, ဘၣ်ခါသ့ၣ်နၤနၤနီၤ, ဒီးဘဲ, နၤနၤလီၤ ပၢ်တက့ၤဆှံတံၢ်, အဝံၤမးမး, နအံၤဘၣ်တက့ၤဆှံတံၢ်တၢ်ဘီၣ်အဘီၣ်ယၤနီၤ, နညါဃုအီၣ်ဘၢဒီး နဟီၣ်ဖးအါညါက့ၤဒီးဘဲ, ဘၣ်တီၢ်က့ၤနီၤခမူနီၤ, အံၤသိးဆၢဘဲနမူဒီးဘဲ, ဝံၤတပှၢ်နကွၢ်လၢ, ယၤဒုးအကယဲၢ်နီၤခမူနီၤ, တကး ဃုအီၣ်မုာ်မုာ်အီၣ်ဝံၤဝံၤဒီး ပှဲၤတနံၤညါဒီး တကးဟုးဒီးဖးန့ၢ်ယဲလီၤနီၤ ခမနီၤ. နယူၤဒီးဒ်နီၢ်ဘၣ်ဒီး ယမုၢ်ဂၤဖိခွံခွံဒီးဒ်နၤ, ဖိခွံမၤတၢ် ဝံၤမးယမုၢ်ဂၤဧၢ, ဘၣ်ဒီးဘၣ်တခီမံၤဒီးဒဲး, ဝံၤဝံၤလၢ လၢဒီးကးကးလီၤဒီး ပှဲၤတနံၤညါဒီး နကွၢ်လၢကျိးတကျါဒီး ပှဲၤသီခါဒီး အဝဲဒၣ် ယၤဒုးခါကျိးတကျါတဘ့ၣ်ဘ့ၣ်တပျံၤဘၣ်တဖုဘၣ်, မ့မ့ၢ်လၢတၢ်တခါဒီး ကျိးဆံးကတၢၢ်တၢ်တဘ့ၣ်လီၤ အကဲသွံဘိဝံၤတဘ့ၣ်နီၤ, ဆံးတကဲး, မ့မ့ၢ်လၢတၢ်သူဧါ, ဘၣ်ခါထံအကျါဒီး ကျိးကျိးဒီး ဖးထီနီၤဒီး ပှဲၤပှဲၤ ပျံၤဘၣ်, တနံၤညါဒီး ဝံၤဝံၤကးကးဝံၤလီၤတ့ကျး, ဘၣ်ခါထံအီၤဒီးကျးနၤဒီးဝဲနီၤ, အဝဲဒီး တၢ်သူထံအီၤဒီးကျးနၤ, တၢ်ဒိးတၢ်လၣ်ဒီးကျးနၤ, သွံဘိဝံၤအီၤဒီးကျးနၤနီၤ ခမနီၤ, တၢ်ဒိး ယၤပျိကျးနၤ, ဝံၤမးနီၤ ခမနီၤ, ဝဲတနံၤညါ ဝံၤဝံၤဘဲဘဲဒီးပှဲၤ, အဝံၤမးဃုအီၣ်မုာ်မး, တနံၤညါဒီးပီၣ်ဘျံဒီးပှဲၤနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ, လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒဲးတဘၣ် တုၤမုၢ်ခိၣ်နီတစဲးဒီးတပှဲၤနီၤ, က like က share တဘူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.